ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါတနံၤညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပၠး တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢနတဲတၢ်တဲလၢအသီတဖျၢၣ်ဒီး တၢ်တဲလၢအသီတဖျၢၣ်န့ၣ် ကိးဝဲဒၣ်မံၤလၢ ဖိၣ်ဃဲန့ၢ်စုမုၢ်, ဖိၣ်ဃဲန့ၢ်စုမုၢ် ဒီးအဖံမုၣ်ကမဲနီၤ. ဖိၣ်ဃဲန့ၢ်စုမုၢ်ဒီးအဖံမုၣ်ကမဲဒီး အဂ့ၢ်အကျိၤနီၤ ကမၤသးဒ်လဲၣ်ဒီး ပတသ့ၣ်ညါဘၣ်နီၤ. ပဆိကမိၣ်ဒီးနီၤ ပတမၤယံာ် ပတမၤနီၣ်ပသးလၢၤဘၣ်. ပကလဲၤညီလၢတဲဖိၣ်ဃဲန့ၢ်စုမုၢ်အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီ ဒူသဝီန့ၣ်အိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး ပှၤဒီဖံလံၤခံဂၤအံၤနီၤ. တၢ်လၢပှၤဒီဖံလံၤခံဂၤန့ၣ် မ့ၢ်ပှၤကညီလၢနတဲမးလၢဂီၤအီၣ်လၢဟါလီၤ, တမ့ၢ်ပှၤတၢ်အိၣ်ပှၤတၢ်ယၢၤဘၣ်နီၤ. တၢ်လၢနတဲဖံမုၣ်ကမဲဒၣ်န့ၣ် အလံၤခွါဖိဒၣ်န့ၣ် ကိးန့ၢ်ဝဲဒၣ်မံၤလၢနတဲ နဲစုမုၢ်နီၤ, နဲစုမုၢ်. တၢ်လၢနတဲဖိၣ်ဃဲန့ၢ်စုမုၢ်န့ၣ်နီၤ ဒိၣ်ဒၣ်ဒုးပှၤတဒိၣ်တထီဘၣ်, ဒိၣ်ဒၣ်ဒုးနတဲ တခရဲးငဲဖိလၢပှၢ်တဃဲးကၢ်လီၤနီၤ. တၢ်တဲဒီးဝဲနီၤ ဖိၣ်ဃဲန့ၢ်စုမုၢ်န့ၣ် ဝဲအိၣ်ဝဲဒၣ်ဒီးအဖံဖဲန့ၣ်ဒုးနီၤ, အနံၣ်ယံာ်အလါအါယံာ်နီၤ, ပှၤဘၣ်တနံၤန့ၣ် ဝဲတဲဝဲဒၣ်အဖံ, ဖံဧၢ, အအံၤဒုးတမ့ၢ်ဘၣ်အံၤ တဲဝဲ, ခါကန့ၣ်ဒုးတဲဝဲပှၤ တဲဝဲသးညါဒုးအိၣ်ထီၣ်ဒံးတဲဝဲ, သးဘၣ်သးညီလၢတဲဝဲသးမါရၤတဲဝဲ ဒီးဖံတဲအီၤဒီး နမ့ၢ်သးမါဒီး ပဘၣ်လဲၤဃုနၤဖဲလဲၣ်နၤတဲဝဲ, အါ, ဒ်သိးဝဲဒၣ်ဒၣ်ဒုးတဲဝဲ ပမ့ၢ်အဲၣ်ဒီး ပကအဲၣ်ညီလၢတဲကစီၤပၤအဖိမုၣ်လီၤဒီးတဲဝဲ, မ့မ့ၢ်ပှၤဒူဖိပှၤတဝီဖိအဖိမုၣ်တဲဝဲ ပအဲၣ်တဝံၣ်ဘၣ်, ပမ့ၢ်အဲၣ်ဒီး ပကအဲၣ်လၢတဲကစီၤပၤဖိမုၣ်လီၤတဲဝဲ, နကအဲၣ်ဒိးလၢကစီၤပၤဖိမုၣ်ဒုး နမၢဒီးလၢယလဲၤကးဒ်နၤဒီး ပှၤယလဲၤကးဘူၣ်ဝဲလဲၣ်တဲဝဲ, အါ, နလဲၤကးဘူၣ်တဲဝဲ, ခါကန့ၣ်ဒုး နကဘၣ်လဲၤကးန့ၢ်ယၤတဲဝဲ, ဒ်သိးလၢနတဲ န့ၢ်စုမုၢ်န့ၣ် အဖံမုၣ်ကမဲဒုးမၤတဘၣ်ဘၣ်နီၤ, ဖံတဲအၢ, မ့တမံၤမ့တမံၤဒုးလၢခဲမုၢ်ဆ့ၣ်မးတဲဝဲ ယကလဲၤကးန့ၢ်နၤနီၤ, ဒ်သိးလၢနတဲမုၢ်ဆ့ၣ်ထီၣ်ဒီးန့ၣ် ဖံမုၣ်ကမဲဒီးပှၤ လဲၤတဘူၣ်အသ့ၣ်ဘၣ်လဲၣ်နီၤ, တၢ်အလံၤဒုးမၢအဝီအါလံဒီး တၢ်ဒုးယမ့ၢ်တလဲၤဘၣ်ဒီး ယလံၤကဒါဒုးက အံၤန့ၣ်ဒီးယၤ ကဒူဒီးယၤလီၤ, တၢ်ဒုးမၤတဘၣ်ဘၣ်, ဝဲဃုာ်ဒီးဝဲလဲၤဝဲဒီးနီၤ, ဝဲလဲၤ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 တုၤဝဲလၢနတဲကစီၤပၤန့ၣ်နီၤ, အကြဲၤခီၣ်ထံးန့ၣ် ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ် အတၢ်ထံၣ်ဒီး ဒီးတမ့ၢ်ဘၣ် ဖံန့ၣ်လဲၤဖဲလဲၣ်နၤတဲဝဲ သးဆိကမိၣ်ဒီး ယကလဲၤညီလၢတဲဝဲကစၢ်စီၤပၤအိၣ်ထံနၤတဲဝဲ, ပှၤနီၤဖဲန့ၣ်ဆၢကတီၢ်န့ၣ်ဒီး ကစီၤပၤပျဲၢ်ဖိဘီၣ်ဖိန့ၣ် အတၢ်ပျဲဝဲန့ၣ်ဝဲန့ၣ်, ဝဲလဲၤလီၤဒၣ်န့ၣ် လဲၤလီၤတုၤဝဲလၢတဲကစီၤပၤအိၣ်န့ၣ်နီၤ, ဒ်သိးလၢတဲကစီၤပၤန့ၣ် ကးဝဲဒၣ်ဖံသးပှၢ်န့ၣ် ဒီးဖံဧၢ တဲဝဲ, နဟဲလၢယအိၣ်ဒီး တၢ်လိၣ်တၢ်ထးအိၣ်တမံၤမံၤဧါနၤတဲဝဲ တဲဝဲတၢ်လိၣ်တၢ်ထးဒုးအိၣ်နၤ တဲဝဲ စၢ်ဒုးနီၤ တဲနၤတဘူၣ်ဘၣ်တဲဝဲ, အလၢ တၢ်လိၣ်တၢ်တဲမ့ၢ်အိၣ်နတဲဟီဖံတဘၣ်နီတမံၤဘၣ်တဲဝဲ, ပှၤတဲဒုး ပှၤတဲတဘူၣ်က့ဘၣ်တဲဝဲတၢ်အံၤဒုး, အ့ဟ့ဒီးကစၢ်စီၤပၤဆိကမိၣ်ထီၣ်ဝဲဒီးကလဲၣ်နၤ, ဟဲလၢယအိၣ်ဒီးတၢ်လိၣ်တၢ်ထးအိၣ်ဒီးတဲတဘူၣ်ဒီးအခီပညီဒီးကလဲၣ်နၤ တၢ်နၤဆိကမိၣ်ထီၣ်လၢအသးပူၤနဃဲနီၤ, အါဖံ တဲ တဲခီတဲခီ တဘၣ်နီတမံၤဘၣ်တဲဝဲ, ပှၤထံၣ်ညါန့ၣ်ဒီးတၢ်တတဲဘၣ်နၤ, အ့ဟ့နၤ တၢ်ဒုးတတဲဘၣ်ဒုးမၤဒီးကလဲၣ်နၤတဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲကစီၤပၤန့ၣ်နီၤ, ပှၤထံၣ်ညါဒုး ကးဒုးတတဲဘၣ်နၤဝဲဒုး ပှၤတဲဝဲပျဲၢ်ဖိဘီၣ်ဖိ, နမၤန့ၢ်ဝဲနီတကုာ်ဖိတဲဝဲ သးကတဲာ်မူၤဝဲညီဒ်, တၢ်တဲာ်မူၤထီၣ်မ့ၢ်ဝံၤဒုး သးကးဒၣ်ဒုးဘၣ်ဒီးကတဲဝဲဒၣ်ဘၣ်ဒီး ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲ ကစီၤပၤပျဲၢ်ဖိဘီၣ်ဖိန့ၣ် က့ၤဖီၣ်န့ၢ်ဝဲဒၣ်နတဲလၢနတဲသ့တကုာ်နီၤ, တထံၣ်ညါန့ၣ် ဒဲးလီၤန့ၢ်ဝဲဒၣ်ဖံမုၣ်ကမဲန့ၣ်, အံၤတၢ်ဖံတဲဝဲ, နမၤနီတခွဲးတဲဝဲ ကၠိဖိန့ၣ် တၢ်ပိၢ်တၢ်တဲလၢအိၣ်လၢနသးပူၤသ့ၣ်တဖၣ်န့ၣ်ဒုး ဝဲဒုး နတဲထီၣ်ဘူးလီၤတဲဝဲ, ယၤဒ်အါ ဖံအီဝဲလဲၣ်တဲဝဲ, တၢ်တကျးဖံတအီနီတဘျီဒီးတဲဝဲ, အီတခီအီတခီဖံ တဘၣ်တၢ်နီတမံၤဘၣ်, နအီတဘျီတခီသ့ၣ်န့ၣ် ဂ့ၤသံယလီၤတဲဝဲတၢ်အံၤ, ပှၤနီၤထံၣ်ညါဒုးမၤတဘၣ်ဘၣ်နီၤ ဖံမုၣ်ကမဲန့ၣ် ကၠိနၤ ခြီ ခြီ ခြီ, ပှၤထံၣ်ညါဒုး နအီဝဲဒၣ်ဖဲန့ၣ်ဒုး ဒီးစီၤပၤခံဂၤန့ၣ် အီဝဲဒၣ်လၢကၠီဒီးနီၤ ပှၤတမ့ၢ်ဘၣ် အအံၤဒုးတဲဝဲ, လံၤစီၤပၤဧၢ, ခါကန့ၣ်ဒုးယကတဲနၤ တဲဝဲ, ယလံၤခွါန့ၣ်အိၣ်တဂၤ တဲဝဲ, ဘၣ်သးအမါ တဲဝဲ, တၢ်လၢနၤဒုးဖံမုၣ်မဲဒုးတဲဒၣ်ဒုးလီၤယီၢ်ယံၤအီၤတကဲလၢၤနီၤ, အဘၣ်သးအမါဒီးမတၤလီၤ, ဒ်သိးလၢကစၢ်စီၤပၤန့ၣ်, အဘၣ်သးအမါဒီးနဖိမုၣ် တဲဝဲ, အကအဲၣ်ဒိးနဖိမုၣ်, ဖံမုၣ်ကမဲဒၣ်ဒီး ဟဲဟးယအိၣ်ဒီးဆိကမိၣ်သးတၢ်လိၣ်တၢ်တဲအိၣ်မနုၤလဲၣ်ဒီး တၢ်လိၣ်တၢ်တဲအိၣ်ညီတၢ်တကျးအံၤလၢ် တဲဝဲ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒီး ကစၢ်စီၤပၤဒီးမၤတဘၣ်ဘၣ် တဲဝဲ, မ့မ့ၢ်ကန့ၣ်ဒုး တဲဝဲ ဖံခိးဆိ တဲဝဲ, ခိးနီတစဲးဖိ, သးကစးဝဲလၢသးဖိမုၣ်ဒီး, ဒ်သိးနတဲကစီၤပၤန့ၣ်ဒီး အဖိမုၣ်ဒီးအိၣ်ညီတဲခံဂၤသၢဂၤယဲနီၤ, တထံၣ်ညါန့ၣ် ကိးဝဲဒၣ်လၢနတဲအဖိမုၣ်လၢဒိၣ်ကတၢၢ်တၢ်န့ၣ်နီၤ, အဖိမုၣ်လၢအဒိၣ်ကတၢၢ်တၢ်န့ၣ်ဒီး တၢ်ဟဲထီၣ်ဝဲန့ၣ် ဒီးပၢ် တဲဝဲ နကိးယၤဘၣ်မတၤဒုလဲၣ်နၤ တဲဝဲ, ပှၤတမ့ၢ်ဒံးဘၣ်ဂၤဘၣ်အံၤနီၤ ခါကန့ၣ်ဒုး တဲဝဲ, ဖံမုၣ်ကမဲဒၣ်န့ၣ်နီၤ အဝဲဟဲဃုန့ၢ်ဝဲ အလံၤခွါန့ၣ်အမါ တဲဝဲ, ခါကန့ၣ်ဒုး တဲဝဲ လၢနဲဒၣ်တဂၤဒုး နဆိကမိၣ်ဒ်လဲၣ်နၤ တဲဝဲ ဖိမုၣ်ဒိၣ်, တမ့ၢ်ဘၣ် ပၢ်ဧၢနီၤ မ့ၢ်လံ တဲဝဲ ဟဲဃုန့ၢ်အလံၤမါဒီး တဲဝဲ, မ့ၢ်ဟဲကိးဝဲဒီးအလံၤဒီး ပကတဲတမံၤ တဟဲကိးဝဲဒၣ်ဒီးအလံၤယဲဘၣ်ဒီး တၢ်ဒုး ပတထံၣ်ဘၣ် ပတသ့ဘၣ်, ခဲကိးဟဲမ့ၢ်တုၤမ့ၢ်ဘၣ်လၢမဲာ်ဘျီၣ်ခီၣ်ကါဒုး နမၤဘၣ်ဝဲလဲၣ် တဲဝဲ, ပှၢ်ဖံ ဖံမုၣ်ကမဲကနၣ်ထံအလံၤနီၤ, ပၢ်တဲဝဲ သးတမၤဘၣ်, နမ့ၢ်တမၤဒုး တဘၣ်တၢ်နီတမံၤဘၣ် တဲဝဲ, တထံၣ်ညါန့ၣ် ဝဲကိးထီၣ်ဒီးဝဲလၢ တဲဖိမုၣ်ဆံးန့ၣ်နီၤ, ဖိမုၣ်ဆံး တဲဝဲ ဟဲဆ့ၣ်နီၤလၢပၢ်အိၣ်တကၠိနၤ တဲဝဲ, ဘၣ်လဲၣ် ပၢ် တဲဝဲ နကစးယၤဘၣ်ဃးလၢတၢ်ဂ့ၢ်တၢ်ကျိၤမနုၤလဲၣ် တဲဝဲ, တမ့ၢ်ဘၣ်နီၤ ပၢ်တကစးနၤဘၣ်ဃးလၢနီၤ ဖံမုၣ်ကမဲဒၣ်န့ၣ် ဟဲစးန့ၢ်ဝဲဒၣ်အလံၤခွါအမါန့ၣ်ဒီး လၢနဲဒၣ်တဂၤဒုး မ့ၢ်နဆိကမိၣ်ဆိကမးဒ်လဲၣ်နၤ တဲဝဲ, ပှၤသ့ၣ်ညါဘၣ်ဒီးပၢ်, ယဲဒၣ်ဒုးတၢ် ယတထံၣ်ဘၣ်မဲာ်နါယါဒုးဘၣ်ဒီးဒုး ပှၤယအၢၣ်လီၤတဘူၣ်ဘၣ် ခဲကီး ယမ့ၢ်အၢၣ်လီၤကမၣ်ဘၣ်ဒီး ယကဘၣ်အဲၣ်ဒိးခဲကီး, မ့ၢ်ဟဲ ခဲကီးမ့ၢ်ဟဲကိးဒီးဝဲမ့ၢ်ဘၣ်ဒီးလၢပှၤတဂ့ၤ ပှၤတဝါ ပှၤလၢအအၢလၢကွ့ဒုး ပှၤခဲကီးဒုး အဲၣ်တကဲဘၣ် တဲဝဲ, တဲဝဲ ယတအၢၣ်လီၤနၤဘၣ်ပၢ် တဲဝဲ, နမ့ၢ်တအၢၣ်လီၤဘၣ်ဒုး တဘၣ်နီတမံၤဘၣ် တထံၣ်ညါန့ၣ် မၤသ့မၤဘၣ်လီၤဘၣ်နီၤ ဖံမုၣ်ကမဲဒုး, အ့ဟ့ဒီးကလဲၣ်နၤ တဲဝဲ ဖိဒိၣ်ကၢ်စီၤပၤ, နဖိမုၣ်ကလၢ ကၢ်တဂၤဂၤတကၢ်အံၤ ခံဂၤတကၢ်အံၤလၢ် တဲဝဲ, တဘၣ်လိၣ်ဘၣ် တဲဝဲ ဖံမုၣ်ကမဲ, ခါကန့ၣ်ဒုး အိၣ်တ့ၢ်ဒံးလၢသးဖိတဒါတဂၤဒၣ် တဲဝဲ, ပှၤတထံၣ်ညါန့ၣ် ကိးဝဲဖိဒါ ခါကန့ၣ်ဒုး ဟဲဝဲလၢပၢ်အိၣ်ထံမးနၤ တဲဝဲ ပၢ်ဒုးကလိၣ်တဲဒၣ်ဒီးနၤအိၣ်တစဲးဖိ တဲဝဲ အိၣ်တစဲးဖိန့ၣ် ဝဲဟဲဃီၤဝဲန့ၣ်ဒီးပၢ်ဘၣ်လဲၣ် တဲဝဲ နကိးယၤ ပၢ်ကိးနၤဒုး အလီၤတိၢ်လီၤဆီတအိၣ်နီတမံၤဘၣ် တဲဝဲ ခါကန့ၣ်ဒုး လၢနဖံမုၣ်ကမဲနၤန့ၣ် ဝဲဟဲဃုန့ၢ်ဝဲဒၣ် အလံၤခွါအမါန့ၣ်ဒီး တဲဝဲ လၢနဲဒၣ်တဂၤဒီး မ့ၢ်နဆိကမိၣ်ဆိကမးဒ်လဲၣ်နၤ တဲဝဲ, ပှၤ မ့မ့ၢ်လၢယၤဒီး ယကွၢ်လၢပၢ်လီၤ ပၢ်မ့ၢ်မၢအဲၣ်ဒီးယကအဲၣ်လီၤ ယၤန့ၣ်တဘၣ်တၢ်နီတမံၤဘၣ် တဲဝဲ, ယထံၣ်ဘၣ်ဘၣ်သ့ဒီး ဒ်သိးလၢပၢ်မ့ၢ်မၢယအဲၣ်ဒီး ကမ့ၢ်ဒၣ်ယတၢ်ဟဲဝံယတၢ်ဟဲကၠီၤလၢ်ဒီးနီၤ ပှၤဖဲန့ၣ်ဆၢကတီၢ်ဒီး အဖိတဒါန့ၣ် အၢၣ်လီၤဝဲဒၣ်လံနီၤ အၢၣ်လီၤဝဲဒၣ်တထံၣ်ညါဝဲန့ၣ် ပှၤဖံမုၣ်ကမဲဒီးသူၣ်ခုသးခု တထံၣ်ညါန့ၣ်နီၤ ကစၢ်စီၤပၤန့ၣ်တဲဝဲဒၣ် အအံၤ တဲဝဲ ဖံမုၣ်ကမဲဧၢ, တၢ်မ့ၢ်တၢ်ဒီး ယဖိတဒါဒီးအၢၣ်လီၤဝဲဒၣ်လံနီၤ တၢ်မ့ၢ်တၢ်နကဘၣ်ဟဲကိးဒီး နလံၤခွါနီတဝီဒၣ် တဲဝဲ, ဒီး မ့မ့ၢ်ကန့ၣ်လၢ ခဲမုၢ်ဆ့ၣ်မးယကဟဲကိးဒီး တဲဝဲ ဖိဒိၣ်ကစၢ်စီၤပၤနီၤ ဝဲတဲတဲဖဲန့ၣ်ဝံၤဒီး ဝဲဟးထီၣ်ဒီး ဝဲက့ၤ ဝဲက့ၤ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 ဝဲတုၤလၢအဒၢးလၢအလီၢ်န့ၣ်နီၤ, က့ၤတုၤတထံၣ်ညါန့ၣ်ဒီး အလံၤခွါထံၣ်ဒီး ဒီးဖဲလဲၣ်နၤ တဲဝဲ, ဖံ နလဲၤကးဒီးယမါဒီး တၢ်အိၣ်သးယါလီၤ တဲဝဲ, နတဲပျးလီၤသးယဲဒီး တဲဝဲ မ့ၢ်သးကနၣ်ပျးယဲဒီး တဲဝဲ, ခါကန့ၣ်ဒုး ဖံဒုးကတဲပျးနၤ တဲဝဲ တဲဝဲ သးလဲၤဃုန့ၢ်နမါဒုးဘၣ်လံ, တၢ်မ့ၢ်တၢ်ခဲမုၢ်ဆ့ၣ်ဒုးနီၤ ကစၢ်စီၤပၤဒုးကိးထံၣ်ဒံးပှၤဒၣ် တဲဝဲ, နကဘၣ်လဲၤပျးဆံယဲ တဲဝဲ, အါလၢ်နၤ လိၣ်ဝဲလဲၣ် တဲဝဲ မ့ၢ်ဘၣ်လဲၤဒီးလဲၤ ယတၢ်ဂ့ၢ်ကီတအိၣ်ဘၣ် တဲဝဲ ဖံဧၢ, ဒ်သိးလၢတဲမုၢ်ဆ့ၣ်ထီၣ်န့ၣ်နီၤ ဒီဖံလံၤခံဂၤန့ၣ်ဒုးနီၤ ဂဲၤဆၢထၢၣ်ဖီအီၣ်တ့ၤအီၣ် အီၣ်မ့ၤအီထံဒုးဝံၤလံ, အီၣ်မ့ၤအီထံဝံၤတထံၣ်ညါန့ၣ်ဒီး တဲ ဒီဖံလံၤခံဂၤန့ၣ်ဟဲဝဲန့ၣ် အလံၤဖိဃဲတဲန့ၢ်စုမုၢ်တၢ်န့ၣ်နီၤ ဟဲဝဲန့ၣ် ဟဲဟဲတုၤတထံၣ်ညါန့ၣ်ဒုး ဝဲလဲၤလီၤဝဲလၢနတဲကစၢ်စီၤပၤအအိၣ်န့ၣ် မ့မ့ၢ်လၢနတဲန့ၢ်စုမုၢ်န့ၣ်နီၤ ဘၣ်လီၤဝဲဒၣ်နတဲကစၢ်စီၤပၤန့ၣ်နီၤ ကစၢ်စီၤပၤကွၢ်ဃီၤဒၣ် ဒီးဖဲလဲၣ်နၤဖံ တဲဝဲ နလံၤခွါ, မ်ယလံၤခွါ တဲဝဲ, ပှၢ် ကစၢ်စီၤပၤကွၢ်ဃီၤဒ်ဒဲလီၤမးခိၣ်ထံးန့ၣ် အထးသံလံယါဒီး တဲဝဲတၢ်မၤတခိၣ် ပှၤပိာ်ခိၣ်ဝဲဒီးဒိၣ်တၢ်ဒီးတဒိၣ်တထီတခြဲးငဲးဖိဘၣ်ညီတဘၢဒီးတၢ်ဒုးကမၣ်နီၤလံယါဒီး ဝဲဒုး ယဖိတဒါဒုးအၢၣ်လီၤတၢ်ဒုး ပ ပှၤနီၤ တထံၣ်ညါဒီးကစီၤပၤဒီးအိၣ်ဝဲလၢသးပူၤဆိကမိၣ်ဒၣ်တဃဲနီၤ, တၢ်ဒုးမၤတဘၣ်ဘၣ်တဲဝဲ, အၢၣ်လီၤဘၣ်ဝံၤလံဒီးတဲဝဲ မ့ၢ်ဘၣ်အဲၣ်တအဲၣ် အအံၤ တဲဝဲ ဖံမုၣ်ကမဲဧၢ ယကတဲနၤ, ဘၣ်ဃးလၢယကတ့နဖိ ယကတ့ယဖိမုၣ်ဒီးနလံၤခွါဒီးမုၢ်နံၤမုၢ်သီနီၤ, ပှၤတထံၣ်ညါန့ၣ် တဲပျးဝဲမုၢ်နံၤမုၢ်သီဝဲန့ၣ်ဝဲန့ၣ်, ဖဲန့ၣ်ဆၢကတီၢ်န့ၣ်ဒုးတဲဝဲနကဘၣ်ဟဲနီၤ, တထံၣ်ညါန့ၣ် တဲတကံၢ်တဲတကိးဒၣ်အၢၣ်လီၤအီလီၤသးဝံၤလံနီၤ, တထံၣ်ညါန့ၣ် အၢၣ်လီၤအီလီၤသးဝံၤအီၤန့ၣ် မ့မ့ၢ်လၢနတဲဒ်သိး ဖံမုၣ်ကမဲဒီးအလံၤခွါန့ၣ် ယုၢ်မုၢ်အီၤန့ၣ် ဟးက့ၤဝဲန့ၣ်, ဟးက့ၤ ဟးက့ၤ ဟးက့ၤဒီးတုၤဝဲလၢအဒၢးန့ၣ်, ဟးက့ၤအိၣ်ဝဲခံဂၤန့ၣ်ဒီး ပှၤ မ့မ့ၢ်လၢနတဲဖိၣ်ဃဲန့ၣ် ယုၢ်မုၢ်န့ၣ် ဒုးသူၣ်ခုသးခုတဲဝဲဖံဧၢ, အဒုးတယံာ်ဘၣ်ဒုးသးဒုးကဘၣ်ကဲထီၣ်လၢတဲဝဲကစီၤပၤမၤလီၤတဲဝဲ, ပှၤတထံၣ်ညါန့ၣ်ဒုး အဖံတဲအီၤ နကဲထီၣ်ဘၣ်ကစီၤပၤမၤန့ၣ် ယသ့ၣ်ညါလံတဲဝဲ, အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီဧါသၢသီဧါယ့ၣ်နီၤ, တထံၣ်ညါန့ၣ်ဒုး တၢ်ဆၢကတီၢ်တဘၣ်လံ, မ့မ့ၢ်လၢနတဲကစီၤပၤန့ၣ်နီၤ, ကဖျီဝဲအဖိမုၣ်တဒါန့ၣ်ဒုး ဘၣ်ဃးလၢတၢ်အီၣ်တၢ်အီန့ၣ်ဒုး အဝဲတိၢ်ဝဲခဲလၢာ်လီၤနီၤ, အဝဲတမၢဝဲ ဖိၣ်ဃဲန့ၣ် ယုၢ်မုၢ်ဒီးဖံမုၣ်ကမဲန့ၣ်ဒုး မၤစၢၤအီၤဘၣ်နီၤ, တထံၣ်ညါန့ၣ် ဟးထီၣ်လံ ဒီးဖံလံၤခံဂၤန့ၣ် လဲၤဝဲန့ၣ် လဲၤလဲၤလဲၤတုၤတထံၣ်ညါဝဲန့ၣ်နီၤ, မ့မ့ၢ်လၢနတဲ ဖိၣ်ဃဲန့ၣ် ယုၢ်မုၢ်န့ၣ် ပှၤမၢလဲၤထီၣ်ဆ့ၣ်နီၤလၢခးခိၣ်န့ၣ် ဖျါဝဲတကုာ်ဖိလီၤဝဲန့ၣ်နီၤ, ကံကရံဖိလီၤ, ပှၤတထံၣ်ညါဒုး ဆ့ၣ်နီၤဝဲလၢနတဲပှၤဖိမုၣ်ကပၤန့ၣ်နီၤ, တထံၣ်ညါန့ၣ် ကစီၤပၤန့ၣ် စးထီၣ်တဲလီၤဝဲပျဲၢ်ဖိဘီၣ်ဖိလံ, အအံၤဒုး ပျဲၢ်ဖိဘီၣ်ဖိဧၢ, ယဖိတဒါတထံၣ်ညါအံၤဒုးနီၤ ယကတ့ဃုာ် ယကဖျီဃုာ်အီၤဒီး ဖိၣ်ဃဲဒၣ်အံၤလီၤ တဲဝဲ, တထံၣ်ညါန့ၣ် လၢတဲထီၣ်ဝဲဝံၤဒီးနီၤ တ့ဃုာ်ဖျီဃုာ်ဝဲဒၣ်ဒီးနတဲဖိၣ်ဃဲန့ၣ် ယုၢ်မုၢ်န့ၣ်, တ့ဃုာ်ဝဲဒၣ်ဝံၤတထံၣ်ညါန့ၣ်ဒီး ကစီၤပၤပျဲၢ်ဖိဘီၣ်ဖိအဒူဖိတဝီဖိဧါန့ၣ်နီၤ အီၣ်တကိးအီတကိးဝဲဒၣ်ဖဲန့ၣ်ဒုး အီၣ်တကိးအီတကိးဒၣ်ဝံၤတကၠိဖိဒုးစ့လၢာ်လံနီၤ, တထံၣ်ညါဒုးအီၣ်ဝံၤ အီၣ်မ့ၤအီထံဒုးဝံၤလံနီၤ, တထံၣ်ညါန့ၣ်နီၤ တုၤလၢအီၣ်မ့ၤအီထံဝံၤတဘျီညါန့ၣ်ဒုး ပှၤမ့မ့ၢ်လၢနတဲ ဒူဖိအတဝီဖိတက့ၢ်ဝဲလၢနတဲတဂၤလၢကစၢ်ဟံၣ် တဂၤလၢကစၢ်ဃီန့ၣ်နီၤ, မ့မ့ၢ်လၢဖံမုၣ်ကမဲအီၤတက့ၢ်ဝဲလၢကစၢ်လၢအဒၢးန့ၣ်နီၤ က့ၤအိၣ်က့ၤဝဲတဂၤ, မ့မ့ၢ်လၢတဲဖိၣ်ဃဲန့ၣ် ယုၢ်မုၢ်န့ၣ် အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီသၢသီန့ၣ် ဒီးမိၢ်ဝၤခံဂၤန့ၣ်ဒီး မ့မ့ၢ်လၢအမၤ အမံၤပှၢ်ကစၢ်စီၤပၤန့ၣ် အတၢ်ကိးလံ, ကဲ တဲဝဲ, မၤတဒါဧၢ တဲဝဲ ဒီးဖိတဒါဧၢ တဲဝဲ, ဟဲဝဲလၢပၢ်အိၣ်တထံၣ်ဧဲနၤ တဲဝဲ, နီၤ ခံဂၤန့ၣ်လဲၤဝဲန့ၣ်နီၤ လဲၤဃီၤဝဲတထံၣ်ညါန့ၣ်ဒီး ဒ်သိးလၢနတဲ ကစၢ်စီၤပၤန့ၣ် အတၢ်တဲအီၤ မၤတဘၣ်ဘၣ် တဲဝဲ ဖိတဒါဧၢ, တမ့ၢ်လၢပအဲၣ်ဒိးနီၢ်ဟးနၤနီၢ်လဲၤနၤတမ့ၢ်ဘၣ် တဲဝဲ, ခါကန့ၣ်ဒုး တဲဝဲ နအဲၣ်ဘၣ်နဝၤလၢပှၤနီၢ်ဖီၣ်နီၢ်ယာ်လၢပှၤဖိၣ်ဃဲ တဲဝဲ, ခါကန့ၣ်ဒုး နအိၣ်လၢပၢ်နူၢ်ပူၤကျါပူၤဒုးတသ့လၢၤဘၣ် တဲဝဲ နကဘၣ်လဲၤအိၣ်ဒီးနဝၤလၢအဖံအိၣ်န့ၣ်လီၤ တဲဝဲ, တမ့ၢ်လၢပၢ်ဒုးမိၣ်သးနီၢ်ဟးနၤတမ့ၢ်ဘၣ် တဲဝဲ, အဖိတဒါန့ၣ်နီၤ တၢ်တဲဆၢအီၤတဘၣ်နီတမံၤဘၣ် ပၢ်, နမ့ၢ်မၢယဟးဒီးယကဟးလီၤ, တဘၣ်တၢ်နီတမံၤဘၣ် တၢ်, မ့ၢ်ဒၣ်ယတၢ်ဟဲဝံၤ ယတၢ်ဟဲကၠီၤဒုးအိၣ်ဒၣ်ကါအံၤလၢသုနီၤ, ဖိတဒါန့ၣ်ဒုးတဲထီၣ်ဝဲဒၣ်ပၢ်န့ၣ်, တထံၣ်ညါန့ၣ်ဒီး ဖိတဒါန့ၣ် ဘိၣ်ထီၣ်စၢၤထီၣ်ဝဲတၢ်ဘိၣ်တၢ်စၢၤဝံၤတထံၣ်ညါန့ၣ်ဒုး အဝဲ စံၣ်လီၤက့ၤဝဲဒၣ်လၢနတဲအပၢ်အနူၢ်ပူၤန့ၣ်နီၤ, ပၠးထီၣ်လီၤသးခံဒီးမိၢ်ဝၤခံဂၤန့ၣ်ဒီး ဟးက့ၤဝဲန့ၣ်နီၤ, ဟးက့ၤ ဟးက့ၤ ဟးက့ၤတုၤဝဲလၢအဖံအိၣ်န့ၣ်, အဖံထံၣ်ဒီးတထံၣ်ညါန့ၣ်ဒုး တၢ်လံၤဖိ တဲဝဲဘၣ်လီၤ နတအိၣ်လၢၤလၢ နမံၤပှၢ်အခူအဝ့ၢ်လၢအနူၢ်ပူၤလီၤ တဲဝဲ, ခါကန့ၣ်ဒုး ယမံၤပှၢ်ဒုးတဲဝဲ အဖိမုၣ်န့ၣ်နီၤ အဲၣ်ဘၣ်ဒီးယၤဒုး ကဲဝဲပှၤနီၢ်ဖှီၣ်နီၢ်ယာ်တဲဝဲ, ကဲအဲၣ်ဘၣ်လၢပှၤဖိၣ်ဃဲဒီး တၢ်တဲဝဲ အဖိမုၣ်န့ၣ် ခါကန့ၣ်ဒုးတဲဝဲ မ့ၢ်အိၣ်လၢအခူပူၤလၢဝ့ၢ်ပူၤဒုးနီၤ ပှၤကထံၣ်ဆံးဒီး ပှၤကပာ်ဆံးဒီး ခါကန့ၣ် အဝဲတဲဝဲအဖိမုၣ်န့ၣ် မ့ၢ်ဟးက့ၤအိၣ်က့ၤလၢ တဲဝဲလၢ နဒၢးလၢလီၢ်အံၤ တဲဝဲဖံ, အလါတဘၣ်နီတမံၤဘၣ် တဲဝဲဖံ အလါတဘၣ်နီတမံၤဘၣ် တဲဝဲဒၣ်လံၤဖိၣ်ဃဲန့ၣ် တဲဝဲ, နအိၣ်ဖဲသ့ၣ်သ့လီၤ တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် တဲဝဲ, နအိၣ်ဒီးဖံသ့ၣ် နအိၣ်သ့နအီၣ်သ့လီၤ. မ့မ့ၢ်လၢနတဲအလံၤမုၣ်အီၤဒီး တဲဝဲတဘၣ်နီတမံၤဘၣ် ဖံတဲဝဲ, တဲလီၤသးဖဲန့ၣ်ဆၢကတီၢ်န့ၣ်ဒုးဒီး နတဲဒီဖံလံၤသၢဂၤန့ၣ်ဒုးနီၤ အဲၣ်လီၤသးကွံလီၤသးဒိၣ်မး, ဒ်သိးလၢနတဲတံၤယၤတမီၢ်ဧါဒုးနီၤ, မ့မ့ၢ်လၢအနီၢ်ခံဂၤန့ၣ် ဒုးထီၣ်ပှၢ်လံယဲနီၤ, ထီၣ်ပှၢ်န့ၣ်ဒုးအဲၣ်ဝဲဒၣ်လၢ ဘၣ်ဃးလၢနတဲသထ့ဖိခွါစီၤပၤဖိခွါဒုးနီၤ, တထံၣ်ညါန့ၣ်ဒုး ပှၤဒုးတ့ပှၤဒုးဖျီဒုးဝံၤလံယဲနၤနီၤ. ပှၤနီၤ မ့မ့ၢ်လၢနတဲ အနီၢ်ဝၤခံဂၤဒုးကဲဝဲဒၣ်ပှၤတၢ်အိၣ်ပှၤတၢ်ယၢၤနီၤ ဘၣ်တနံၤန့ၣ်နီၤ ဒ်သိးလၢ အနီၢ်ဝၤခံဂၤန့ၣ်ဒုး ဘၣ်ဒီးကလဲၤပှ့ၤတၢ် ကလဲၤဟးဃုပှ့ၤတၢ်ယၤဒီးနီၤ ကလဲၤပှ့ၤတၢ်လၢ တဲဒ်သိးထံကျိတဘိန့ၣ် အဝါယၤဒီးနီၤ ပှၤကလဲၤပှ့ၤတၢ်န့ၣ်ဒုး ဒ်သိးတၢ်တနံၤန့ၣ်နီၤ ဖိၣ်ဃဲ န့ၣ်ဒုးနီၤ နၢ်ဟူချုးဝဲဒၣ်ဒီးယဲနီၤ တၢ် နၢ်ဟူချုးဝဲဒၣ်လၢနတဲ အကၠီခံဂၤန့ၣ် ကလဲၤပှ့ၤတၢ်နီၤ ဝဲအိၣ်ဒီးဝဲဒၣ်လၢအသးပူၤဒ်အံၤဟ့နီၤ တၢ်ဒုးယမ့ၢ်သးလဲၤမးယဟ့ဒီးတၢ် ပှၤနီၤ တကၠိဖိန့ၣ် အဝဲတဲဝဲဒၣ်အမါန့ၣ် တမ့ၢ်ဘၣ်အံၤ တဲဝဲပှၤမုၣ်ပှၢ် အအံၤဒုးတဲဝဲသးနၢ်ဟူလၢသးကၠီခံဂၤန့ၣ်ဒုး ကလဲၤပှ့ၤဒၣ်လၢထံကျိတဘိဒီးအဝါန့ၣ်ဒုး တဲဝဲယမ့ၢ်သးလဲၤမးယဟ့ဒီးတဲဝဲ အအံၤဒုးတဲဝဲမၤတဘၣ်ဘၣ်တဲဝဲ လဲၤဃ့န့ၢ်ဆိယၤလၢနပၢ်စ့န့ၣ်နီၤ 20 ကဲလီၤတဲဝဲ လဲၤဃ့န့ၢ်ယၤ 20 န့ၣ် ယကလဲၤပျးညီတဲလၢယကၠီခံဂၤ 20 ဟဲတဲဝဲ အၢဒီး မ့မ့ၢ်ကန့ၣ်ဒုး အမါတဲ ယကလဲၤဃုနၤသု ဒုးတဲဝဲတဘၣ်တၢ်နီတမံၤဘၣ် တထံၣ်ညါန့ၣ်နီၤ အမါန့ၣ်ဟးထီၣ်ဒီးလဲၤဝဲန့ၣ်နီၤ လဲၤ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 ဝဲတုၤလၢ တဲလၢ အပၢ်အိၣ်န့ၣ် ဘါလီၤဝဲဒၣ်အပၢ်န့ၣ် အပၢ်စံးအီၤ တဘၣ်ဒီးမတၤဒုးလဲၣ် နဖိသဒါနဟဲလၢပၢ်အိၣ်ဒုး တၢ်လိၣ်တၢ်ထးအိၣ်ညီမနုၤလဲၣ်တဲဝဲ တမ့ၢ်ဘၣ် ပၢ်တဒံးဘၣ်အဂၤဘၣ် ခါကန့ၣ်ဒုးသးဟဲလၢနအိၣ်ဒုး ဒ်သိးလၢနမၤဖိၣ်ဃဲန့ၢ်စုမုၢ်န့ၣ် လိၣ်ဘၣ်ဝဲဒၣ်လၢနတဲ စ့ဖိန့ၣ်နီၢ် 20 တဲဝဲ အတၢ်ကလဲၤဟး ကလဲၤပှ့ၤမတၤဒုးလဲၣ်ဒုးသ့ၣ်ညါဘၣ် တဲဝဲ ကလဲၤပျးဝဲဒၣ်အကၠီခံဂၤအခံမး တဲဝဲ အါ လိၣ်ဝဲလဲၣ် တဲဝဲ စ့ဖိ 10 20 ဒုး အါ တၢ်ဂ့ၢ်ကီတအိၣ်နီတစဲးဘၣ် တဲဝဲ ဖိသဒါဧၢ တထံၣ်ညါန့ၣ်နီၤ ဝဲထုးထီၣ်ဝဲဒၣ်န့ၣ် ဟ့ၣ်လီၤဝဲဒၣ်နတဲအဖိသဒါန့ၣ် ဟ့ၣ်လီၤဝဲဒၣ်ဝံၤတဘျီညါဒီးအဖိသဒါန့ၣ် ဟးက့ၤဝဲန့ၣ် ဟးက့ၤ ဟးက့ၤတုၤတဘျီညါန့ၣ်နီၤ ဝဲဟ့ၣ်လီၤဝဲဒၣ်ဖိၣ်ဃဲန့ၣ် လၢတဲမုၢ်ဆ့ၣ်ထီၣ်တနံၤဒုး ပှၢ်ဖိၣ်ဃဲဒုးဟးထီၣ်ဂီၤမးနီၤ ဖီအီၣ်တ့ၤအီၣ်အီမ့ၤအီထံဝံၤတဘျီညါန့ၣ်ဒုး ကတဲာ်ကတီၤထီၣ်သးဝံၤဒုး ဟးထီၣ်ဒုးလဲၤအိၣ်ခိးပာ်တၢ်လီၤနီၤ ပှၢ်တထံၣ်ညါန့ၣ် ဝဲလဲၤအိၣ်ခိးပာ်တၢ်လၢ တဲထံကျိနံၤန့ၣ်နီၤ လဲၤအိၣ်ခိးပာ်တၢ်ဝံၤတထံၣ်ညါန့ၣ်ဒီး မ့မ့ၢ်လၢနတဲကၠီခံဂၤဒုးဟဲလီၤလံ ဟဲလီၤဟဲလီၤတုၤတဘျီညါန့ၣ် ဒိးထီၣ်ဝဲဒၣ်နတဲချံန့ၣ်နီၤ ဒိးထီၣ်ချံဝဲလဲၤလဲၤလဲၤတုၤဝဲလၢနတဲလၢတၢ်ဝါခီလၢန့ၣ်တပၤန့ၣ်နီၤ လဲၤတုၤလၢတၢ်ဝါခီလၢန့ၣ်တပၤဒုးနီၤ မ့မ့ၢ်လၢနတဲအကၠီခံဂၤန့ၣ် တၢ်တဲအီၤ မၤတဘၣ်ဘၣ်နီၤ ခါကန့ၣ်ဒုး တဲဝဲအိၣ်ခိးဆိပာ်စၢၤဖဲအံၤ တဲဝဲ လၢ တဲဝဲ ပလဲၤပှ့ၤဒၣ်မ့ၢ်ဟးက့ၤမးဒီး တဲဝဲလဲၤပှ့ၤကဒါက့ၤနၤလၢတၢ်လီၢ်ခံ အါ တလိၣ်ဘၣ်ကၠီ တဲဝဲလဲၤပှ့ၤတခီ တဲဝဲ တဘၣ်တၢ်နီတမံၤဘၣ် တဲဝဲ ခါကန့ၣ်ဒီး ယကအိၣ်ခိးပာ်န့ၢ်ဆိနချံ တဲဝဲ ဝဲအိၣ်ခိးဝဲန့ၣ် ဝဲအိၣ်ခိး အိၣ်ခိး အိၣ်ခိး အိၣ်ခိးတကၠိဖိဒုးနီၤ အကၠီခံဂၤန့ၣ်ဒုးနီၤ လဲၤပှ့ၤဒၣ်တဝံၤလံ လဲၤပှ့ၤဒၣ်ဝံၤတထံၣ်ညါန့ၣ်ဒုးနီၤ ပှၤဟးက့ၤလံနၤ ဟးက့ၤဒီးပာ်လီၤဝဲဒၣ်ဖဲချံပူၤဝံၤတထံၣ်ညါဒုး ခါကန့ၣ်ဒုး ကၠီပှ့ၤဒၣ်ဝံၤလံ တဲဝဲ အိၣ်တ့ၢ်က့ၤလၢနၤဒုး နကလဲၤပှ့ၤက့ၤမတၤဒုးလဲၣ် တဲဝဲလဲၤပှ့ၤတခီနီၤ အဝဲလဲၤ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  လဲၤတုၤဝဲဒၣ်လၢကျဲန့ၣ်တကုာ်ဒီးနီၤ ထံၣ်ဒီးဝဲဒၣ်လၢနတဲ ပှၢ်နတဲကီၤလၤမုၢ်တဂၤဒီးနီၤ ဟးဆါကပၢၤနီၤ ပှၢ်ပှ့ၤကပၢၤယၤ ပှ့ၤကပၢၤနီၤ ပှၢ်နတထံၣ်ညါဝဲန့ၣ် ဝဲစံးဝဲဒၣ်ဒီးနဆါနကပၢၤတဖျၢၣ်စံးယၤလဲၣ်နၤ တဲဝဲ တဲဝဲပှ့ၤတဒိၣ်ဘၣ် တဲဝဲဖိဒိၣ်ဧၢ သးဆါတဖျၢၣ် 10 15 ဘးယၤန့ၣ်လဲၣ် တဲဝဲ အါ တဲဝဲ မ့မ့ၢ်ကန့ၣ်ဒုး ယကမၤတဖျၢၣ် တဲဝဲ အၢဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ်လဲၤတတုၤလၢနတဲတၢ်ဆါတၢ်ပှ့ၤလီၤနီၤ ဝဲတိၢ်ဒီးနတဲကီၤလၤမုၢ်ဟးဆါကပၢၤအဂီၢ်န့ၣ် အဝဲပှ့ၤန့ၢ်ဒီးဝဲဒၣ်ဖဲန့ၣ်နီၤ တဲဝဲအံၤ ယဟ့ၣ်နၤ 20 တဲဝဲ မၤန့ၢ် ထံၣ်ညါန့ၣ်ဒီး ဝဲနဲၣ်ဝဲကပၢၤလီၤဒီး ဝဲဟဲက့ၤဝဲန့ၣ် ဝဲဟဲက့ၤ ဟဲက့ၤ ဒီးဖဲလီၤ တဲဝဲပုၢ်သဒါ လဲၤပှ့ၤဒၣ်ဝံၤလံ ယပှ့ၤဒၣ်ဝံၤလံ တဲဝဲ ယပှ့ၤမးကပၢၤဖျၢၣ်အံၤ တဲဝဲ ပှၢ်နီၤ ကၠီခံဂၤန့ၣ်ကွၢ်ဃီၤဒၣ် ဆိကမိၣ်ပှၤရၤကလဲၤပှ့ၤတၢ်မုာ်တၢ်နီၢ်ဒီး ပှ့ၤမးကပၢၤဖျၢၣ်ကမၤလီၤဝဲဒ်လဲၣ် ပှၢ်မၤဘၣ်ဘၣ်နီၤ ထံၣ်ညါန့ၣ်ဝဲန့ၣ် ကဲပက့ၤယၤ တဲဝဲကၠီ အၢဒီးမ့ၢ်က့ၤတက့ၤယၤနီၤ ပှၢ်တထံၣ်ညါန့ၣ်ဒုး ဝဲဃိးထီၣ်ဒီးဝဲက့ၤလီၤနီၤ အဝဲက့ၤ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 တုၤလၢတဲထံနံၤန့ၣ်နီၤ မ့မ့ၢ်လၢအမါတအိၣ်ခိးကွၢ်လံ ဝဲဒုးသးဝၤဒုးကလဲၤပှ့ၤညီမတၤဒုးလဲၤဝဲဒုးခိးကွၢ်ဝဲဃဲးဃဲးလဲၣ်နီၤ အိၣ်တကၠိဖိဒုးနီၤ စံၣ်လီၤလံ ကၠီလီၤစၢၤဝဲနတဲ ကၠီတၢ်ဘိတၢ်စၢၤဝံၤတထံၣ်ညါန့ၣ်ဒီး ပှၢ်နတဲဖိၣ်ဃဲန့ၢ်စုမုၢ်န့ၣ် ကၠီထီၣ်ဝဲဒၣ်ဒီးကပၢၤဖျၢၣ်ဒီးဟးက့ၤဝဲန့ၣ်နီၤ ဟးက့ၤဟးက့ၤတုၤဝဲလၢနတဲဒၢးခီၣ်ထံးဒီးကိးဝဲ ဝဲပှၤမုၣ်ပှၢ် အၢ ပှၤမုၣ်ပှၢ်ဧၢ ဟၢ တဘၣ်လီၤ တဲဝဲပှၤဖုပှၢ် အါ တဲဝဲ ယလဲၤပှ့ၤဒၣ်ဟဲက့ၤလံ တဲဝဲ ဟၢလီၤ နလဲၤပှ့ၤမတၤဒုလီၤ တဲဝဲ အံၤမ့ၢ် တဲဝဲ ယပှ့ၤကပၢၤဖိဖျၢၣ်ယဲ တဲဝဲ ဒီးနကမၤဒ်လဲၣ် တဲဝဲကပၢၤဖိဖျၢၣ်, အါ တဲဝဲမၤတၢ်အိၣ်လံပှၤမုၣ်ပှၢ်ဧၢ, ခဲကိာ်ဒုးကထိးဒိၣ်နၤ နတသ့ၣ်ညါဘၣ် တဲဝဲတလိၣ်စးဘၣ် တလိၣ်စးဘၣ် ပှၤမုၣ်ပှၢ် အိၣ်ခိးကွၢ်ခဲကိာ်န့ၣ် ကထိးဒိၣ်နၤဒၣ်တၢ်လီၤနၤ. အဖံတဲအီၤန့ၣ် နကမၤဒ်လဲၣ် လံၤဖိၣ်ဃဲဧၢ, အါ သုဒီဖံလံၤခံဂၤန့ၣ် သုတကျၢၤဘၣ် ကးရ့ကးရ့ မၤတၢ်အိၣ်လံ မၤတၢ်အိၣ်လံ တဲဝဲ, ဒီးနစ့ 20 နပှ့ၤဒၣ်လၢလၢကၠီကျါ တၢ်အံၤအိၣ်တ့ၢ်နီတဘးလၢၤဘၣ် တဲဝဲ, တၢ်နပှ့ၤဒၣ်ဒီးလၢဝဲယၤ ပှၤမုၣ်ပှၢ်ဧၢ, အမါတဲအီၤတဘၣ်တၢ်နီတမံၤဘၣ်, ပှၤတထံၣ်ညါန့ၣ် ကပၢၤလၢန့ၣ် ဝဲက့ၤပာ်ထီၣ်ဝဲလၢ တဲတပှၢ်ခိၣ်န့ၣ်ဃဲနီၤ, မ့မ့ၢ်လၢနတဲဖိၣ်ဃဲန့ၣ်စုမုၢ်န့ၣ်နီၤ အိၣ်ဒီးဝဲဒၣ်ဖဲန့ၣ်န့ၣ်ဒုးထီၣ်ဘးဒီးလၢတနွံယၤယဲနီၤ, ပှၤတဲဝဲပှၤမုၣ်ပှၢ်ဧၢ, မ့ၢ်သးကၠီတဒူၣ် မ့ၢ်အတၢ်ဘူးကလဲၤဟးဘူးကလဲၤပှ့ၤတၢ်ဒီးလံဧါ တဲဝဲ, ယမၢသးလဲၤ နီၢ်တဝီဒံး တဲဝဲ ဒီးသ့ၣ်ညါဝဲလဲၣ် တဲဝဲ, မ့ၢ်လဲၤကးကွၢ်ဒီးနီၤ, ပှၤတထံၣ်ညါဒီးဖိၣ်ဃဲဒုး ဟိးထီၣ်ဒုးလဲၤလၢနီၤ, ဝဲလဲၤလဲၤလဲၤတုၤဝဲလၢ အကၠီအိၣ်န့ၣ်နီၤ, ကးဝဲကၠီဧၢ, ခါကန့ၣ်ဒုး မ့ၢ်နဘူးကလဲၤပှ့ၤတၢ်ဒီးလံဧါ တဲဝဲ, နဆါနတၢ်ဖိတၢ်လံၤဒုး မ့ၢ်လီၤစှၤထီၣ်ကယီကယီလံဧါ တဲဝဲ, နမ့ၢ်လဲၤပှ့ၤဒုး တဲဝဲ ယမၢသးလဲၤပျးနခံနီၢ်တဝီဒီးယဲ တဲဝဲ, ဒီးတသ့ၣ်ညါဒံးဘၣ်ဒီး တဲဝဲ ပုၢ်ဒါတဲဝဲ ခိးလၢကၠီမ့ၢ်လဲၤဘၣ်ဒီး ကၠီကတဲကျၢၤဘၣ်နမါ, ပှၤနီၤ ဖဲန့ၣ်ဆၢကတီၢ်န့ၣ် အိၣ်ဒီးဖဲန့ၣ်ဒုးခံသီအသၢသီန့ၣ်နီၤ, ဒ်သိးကၠီဒုးကလဲၤပှ့ၤတၢ်ဒီးလီၤနီၤ, ဟဲတဲဘၣ်ဝဲနတဲဖိၣ်ဃဲအမါန့ၣ်, ကဲ တမ့ၢ်ဘၣ် တဲဝဲဒ့မုၣ်တဒါဧၢ, ခါကန့ၣ်ဒုး ခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်ဒုး ကၠီဒုးကလဲၤပှ့ၤတၢ်ဒီးလီၤ တဲဝဲ, လၢနဝၤန့ၣ် ကီၢ်ကးဝဲဒၣ်လၢကလဲၤပှ့ၤတၢ်ဒံးမး တဲဝဲ, ဒီးတၢ်ကီၢ်ကးဝဲဒၣ်ဒီး တဲဝဲကၠီ ဒီးတၢ်မ့ၢ်ဟးက့ၤဒီးတဲဘၣ်အီၤဒီးနီၤ, တၢ်ဖိၣ်ဃဲန့ၣ်စုမုၢ်န့ၣ်ဒုး မ့ၢ်လဲၤဖဲလဲၣ်က့ၤဖဲလဲၣ်ဒုးနီၤ သ့ၣ်ညါဘၣ်နီၤ, တုၤလၢနတဲမုၢ်ဘၣ်လီၤဝဲန့ၣ် ဟးက့ၤပၢၢ်ထီၣ်လံ, အမါကးဒီးမ့ၢ်လဲၤယဲၢ်ဖဲလဲၣ်နၤ တဲဝဲ, အါ တဲဝဲ ပဟးဃုတၢ်ကူၣ်ဘၣ်ကူၣ်သ့ဒီး ဒ်သိးဝဲဒၣ်ရဲၣ်အံၤဒီး ဒီးဟးဒ်လီၤမၢ်မၢ်ဒီဒီနံၤ တဲဝဲ အါ ပှၤမုၣ်ပှၢ်ဧၢ ဝဲဒၣ်ရဲၣ် ပဟးတမ့ၢ်ပဟးခီလီလီဘၣ် တဲဝဲ, ပဟးန့ၣ် ပတၢ်လိၣ်တၢ်လဲၤအိၣ်မးပဟးလီၤ တဲဝဲ, အအံၤတမ့ၢ်ဘၣ် တဲဝဲ, ခဲမုၢ်ဆ့ၣ်ဒုး နကၠီဒုးကလဲၤပှ့ၤတၢ်ဒီးလီၤ တဲဝဲ, မ့ၢ်ဧါ တဲဝဲ, အါ မ့ၢ်ဝဲတၢ်ဟဲတဲဘၣ်ယၤဝံၤလံ တဲဝဲ, နကလဲၤဒံးယၤ လဲၤဝဲသု လဲၤဝဲသု တဲဝဲ, ပှၤတၢ်မ့ၢ်တၢ်ယလဲၤန့ၣ်မ့ၢ်လဲၤ ပှၤမုၣ်ပှၢ်, ယစ့တအိၣ်ဘၣ်နၤ တဲဝဲ, မၤတဘၣ်ဘၣ် တဲဝဲ, လဲၤဃ့ကိၢ်ဃ့ဂီၤဒီးနပၢ်စ့နီၣ် 50 န့ၣ်ဝံၤလီၤ, မၤတဘၣ်ဘၣ် တဲဝဲ, ခ့ခါမ့ၢ်ဘၣ်ဒီး ကဟ့ၣ်က့ၤယၤဒၣ်ဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် စ့ဖိ 10 20 န့ၣ်ဒုး ခိးတုၤလၢခဲကိာ်ဒုး လီၤက့ၤအီၤကအိၣ်တဘျီတၢ်ဒီး, ပှၤတထံၣ်ညါန့ၣ်ဒုး အမါဒုးမၤတဘၣ်ဘၣ် ဟိးထီၣ်ဒီးလဲၤဒီး လဲၤလဲၤဘါလီၤဝဲဒၣ်အပၢ်န့ၣ် ပှၤပၢ်ဧၢ တဲဝဲမၤတဘၣ်ဘၣ်, အအံၤဒုး ယဝၤဒုးမၢဒီးဟဲဃ့ဒီးစ့ 50 ဒီး တဲဝဲ, ပှၤလၢညါန့ၣ်ဟ့ၣ်အီၤ 20 န့ၣ် တပှ့ၤတၢ်နီတမံၤ မၤဝဲကပၢၤတဖျၢၣ်တဟးက့ၤစၢၢ်ဒီးမၤဒၣ်ဖဲန့ၣ် အိၣ်မးဖဲန့ၣ် တဲဝဲ, ခါကန့ၣ်ဒီးကမၤဒီးဝဲ 50 ဒီး မ့ၢ်နဆိကမိၣ်ဆိကမးယါလီၤပၢ်န့ၣ် တလိၣ်ကိၢ်ဘၣ် တဲဝဲ ဖိသဒါဧၢ, ဒ်သိးလၢတၢ်လိၣ်ဘၣ်န့ၣ် ယကဟ့ၣ်အီၤဒၣ်ဝဲ တဲဝဲတဘၣ်ကိၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် အပၢ်န့ၣ်ထုးထီၣ်ဝဲဒၣ်ဒီးစ့ 50 နီၤ, စ့ 50 လၢညါသ့ၣ်ဒုး အတၢ်ပိဖးဒိၣ်ညါနီၤ, တဒ်သိးစ့ခါန့ၣ်ဘၣ်. ဟ့ၣ်လီၤဝဲဒၣ်ဝံၤတထံၣ်ညါန့ၣ်ဒီး ဟးက့ၤဝဲန့ၣ်, ဟးက့ၤ ဟးက့ၤ ဟးက့ၤတုၤဝဲလၢအဒၢးန့ၣ်, ဟးက့ၤတုၤလၢအဒၢးတထံၣ်ညါန့ၣ်ဒီး အမါစံးအီၤ, အဝၤစံးအီၤ ဒီးဖဲလဲၣ်နၤ ပှၤမုၣ်ပှၢ်, နလဲၤဃ့န့ၢ်စ့န့ၣ်ဧါ တဲဝဲ အါန့ၣ် မ့ၢ်တဲဝဲပှၤဖုပှၢ်ဧၢ, ပှၤတထံၣ်ညါန့ၣ် ဒုးသူၣ်ခုသးခုနၤ တဲဝဲပှၤမုၣ်ပှၢ်ဧၢ, ခဲမုၢ်ဆ့ၣ်ဒုးတဲဝဲ ဂဲၤဆၢထၢၣ်ဖီမ့မ့ၢ်ဂီၤ, ဘၣ်သ့ၣ်သ့ၣ်ဒုး ယကၠီဒုးကလဲၤဂီၤတက့ၢ် သ့ၣ်ညါဘၣ် တဲဝဲ, တဘၣ်ကိၢ်ဘၣ်. လၢတဲမုၢ်ဆ့ၣ်လီၤန့ၣ် အမါန့ၣ်ဂဲၤဆၢထၢၣ်ဖီအီၣ်တ့ၤအီၣ်ဂၢၢ်အမ့ၢ်အထံဒုးဂီၤမးနီၤ, ဖီအီၣ်မ့ၤဖီအီၣ်ထံဝံၤတထံၣ်ညါန့ၣ်ဒုး ကိးဒၣ်အဝၤန့ၣ်, တမ့ၢ်ဘၣ် တဲဝဲပှၤဖုပှၢ်ဧၢ, နတဲမ့ၢ်နကလဲၤဂီၤ နကလဲၤသီ နကမံညီလဲၤလိာ်ဒုး ပှၤတၢ်ဒုးဘၣ်လၢၤဘၣ် တဲဝဲဟူးထီၣ်တခီ, လၢန့ၣ်ဒုးမ့ၢ်နကၠီဟဲလီၤလံယၤဒုးသ့ၣ်ညါဘၣ် တဲဝဲတထံၣ်ညါန့ၣ်နီၤ ဒ်သိးလၢနတဲဖိၣ်ဃဲ န့ၣ်ကမုၢ်န့ၣ်နီၤ ဟူးထီၣ်ကရီဝဲဒၣ်န့ၣ်နီၤ, ဟူးထီၣ်ကရီဝဲတထံၣ်ညါန့ၣ်ဒီး ပျၢ်မဲာ်ပျၢ်နါ ပှၢ်ကရီအီၣ်ညါမ့ၢ်နါ ပအိၣ်ပိပိပှၢ်နီၤ တထံၣ်ညါဒုးအီၣ်မ့ၤဝံၤလံ. အီၣ်မ့ၤဝံၤတထံၣ်ညါန့ၣ် တဲဝဲဒၣ်အမါန့ၣ် မၤတဘၣ်ဘၣ် ပှၤမုၣ်ပှၢ်ဧၢ, အအံၤဒုးယကစူၣ်လီၤန့ၢ်နၤလီခီဖဲလီၤ တဲဝဲ သ့ဃၢၤကဒါက့ၤနၤနီၤ တဲဝဲ, ယကလဲၤပိာ်ကၠိက့ၤလၢ တဲဝဲ ယကၠီလီၤနီၤ. ပှၤတထံၣ်ညါန့ၣ် သ့ဃၢၤလီခီမး တချုးဘၣ်ဖိညါတီၢ်ဝံၤလဲၤ လဲၤလဲၤလဲၤဝဲန့ၣ် ပှၤကၠီဒုးဘၣ်လၢတၢ်ဟဲလီၤတုၤပိၢ်လီၤနၤ ကဲပှၤကၠီတဂီၤညါ ယမံဒုးယဟူးထီၣ်နီၢ်ကးတစဲးဖိဒီး တဲဝဲပှၤ ယမါမ့ၢ်တကိးယၤဘၣ်ဒုး ဘၣ်ဒီးလၢယတလဲၤဘၣ်လၢၤဘၣ်ကါဒီး တဲဝဲ, အါ တဘၣ်တၢ်နီတမံၤဘၣ် တဲဝဲ. ကဲ အအံၤဒုးတထံၣ်ညါဒုး ပကလဲၤလီၤ တဲဝဲပုၢ်တဒါဧၢ. ဟူးထီၣ်ဝဲတထံၣ်ညါန့ၣ်ဒီး ဒိးထီၣ်ဝဲချံဒီးလဲၤဝဲန့ၣ် လဲၤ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  ပမ့ၢ်တဲလၢဖုဒီးနီၤ လဲၤဝဲတုၤလၢတဲတၢ်ဝါခီန့ၣ်နီၤ အကၠီခံဂၤဒုးလဲၤပှ့ၤဆိထီၣ်ဒီးတၢ်မဲာ်ညါမးမးနီၤနီၤ. မ့မ့ၢ်လၢတဲဖိၣ်ဃဲန့ၢ်စုမုၢ်န့ၣ် အိၣ်ခိးဒၣ်ဖဲချံပူၤန့ၣ် တၢ်ချံသ့ၣ်ဘၣ်အိၣ်ခိးယဲနီၤ, မ့ၢ်တအိၣ်ခိးဘၣ်ဒီး အိၣ်ဒီးတမျိးတမျာ်သ့ၣ်အိၣ်ယဲနီၤ, အိၣ်တကၠိဖိန့ၣ် ပှၤဟဲအီၣ်ဟုၣ်န့ၢ်နချံသ့ၣ် ပှၤဒိးနတၢ်လီၤမၢ်ပံာ်သ့ၣ်ဝံၤလီၤ ဝဲန့ၣ်ဒီး ဝဲအိၣ်ခိးအိၣ်ခိးတုၤလၢ အကၠီခံဂၤန့ၣ် လဲၤပှ့ၤတၢ်ဒီးဝံၤလံ, ဟးက့ၤတုၤလံဒီး ဆီၣ်ဒၣ်လၢချံပူၤဒီးဝံၤလံနီၤ. ကဲ အအံၤဒုးဖုသဒါဧၢ, အိၣ်တ့ၢ်က့ၤလၢနၤလီၤ တဲဝဲ နကလဲၤပှ့ၤမနုၤဒုလဲၣ် တဲဝဲ နမ့ၢ်လဲၤထီၣ်ပှ့ၤဒီးလဲၤထီၣ်ပှ့ၤအီၤ တဲဝဲ, ပကအိၣ်ခိးဒၣ်က့ၤနၤ. တထံၣ်ညါန့ၣ်ဒုး ဝဲဟးထီၣ်ဒီးဝဲလဲၤ အဝဲလဲၤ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  ပှၤထံၣ်ဒၣ်ဝဲလၢ ဖုသးပှၢ်န့ၣ်နီၤ, ပိာ်ဆါဃဲၤအိၣ်ဒၣ်ယဲနီၤ, ပိာ်ဆါဃဲၤအိၣ်ဒၣ်န့ၣ် ပှၤတထံၣ်ညါန့ၣ် အဝဲလဲၤကွၢ်ဒၣ်နီၤ, ပှၤတၢ်ပိာ်ဃဲၤဒုးကွၢ်ဂ့ၤမးလီၤ. ဝဲစံးဒၣ်ဖုဧၢ, ဒီးနဃဲၤကျါဒုး နဆါတဘ့ၣ်စံးယၤလဲၣ်နၤ တဲဝဲ လၢနပိာ်ဝံၤဒူၣ် တဲဝဲ. အဆါဒိၣ်ဘၣ် တဲဝဲ ဆါတဘ့ၣ် 20 30 လဲၣ် တဲဝဲ. အါ တဲဝဲ ယကမၤတဘ့ၣ် တဲဝဲ. ဒီးနမ့ၢ်မၤဒီးနမၤယၤတၢ်လံၤဖိ တဲဝဲ, ကွၢ်န့ၢ်လၢနကွၢ်ဂ့ၤတဘ့ၣ် တဲဝဲ. ပှၤတထံၣ်ညါန့ၣ်ဒီး အဝဲဖီၣ်န့ၢ်ဝဲဒၣ်လၢကွၢ်ဂ့ၤတဘ့ၣ်ဒီး တဲဝဲ သးကမၤတၢ်တဘ့ၣ်လီၤဖု တဲဝဲ. တထံၣ်ညါန့ၣ်နီၤ ဖုသးပှၢ်န့ၣ်ဟ့ၣ်လီၤဝဲဒၣ်ဒီး တထံၣ်ညါန့ၣ် အဝဲဟ့ၣ်လီၤဝဲဖုသးပှၢ်က့န့ၣ် အံၤ တဲဝဲဖု မၤခဲလၢာ်န့ၣ် တဲဝဲ တလိၣ်လၢၤဘၣ် တဲဝဲ, တလိၣ်တီၢ်က့ၤယၤဘၣ် တဲဝဲ, ယဟ့ၣ်နၤခဲလၢာ်လၢ အတၢ်လံၤဖိနတၢ်ရးတလၢအဒိ တရးဘၣ် တဲဝဲ ဟံးန့ၢ်တခီ တဘၣ်နီတမံၤဘၣ်. ပှၤတထံၣ်ညါန့ၣ် တဲတဲလီၤသးဝံၤ တထံၣ်ညါန့ၣ် မ့မ့ၢ်ဒ်န့ၣ် တဲဝဲဖုဧၢ ခါကန့ၣ်ဒုး လၢန့ၣ်အီၤဒီး ပအိၣ်ခိးယၤတကဲဘၣ် တဲဝဲ ယကဘၣ်က့ၤလီၤဆိလီၤ တဲဝဲ. အၢဒီးနီၤ တထံၣ်ညါန့ၣ်ဒီး ဝဲဟဲက့ၤကၠီဒၣ်ဒီးဃဲၤတဘ့ၣ် ပှၤနီၤ အကၠီခံဂၤန့ၣ်နီၤ တၢ်စးဒီးဖဲလဲၣ်နၤ ဖုသဒါနလဲၤပှ့ၤမနုၤဒုလီၤ တဲဝဲနၤအံၤ, အလါ ယလဲၤပှ့ၤတၢ်နီတမံၤဘၣ် ကၠီ, ယပှ့ၤမ့ၢ်ဖုသးပှၢ်န့ၣ် တၢ်ပိာ်မုၢ်ဃဲၤ ယဟံးန့ၢ်မ့ၢ်တၢ်တဘ့ၣ် တဲဝဲ ယပှ့ၤတၢ်တဘ့ၣ်. ပှၤနီၤ တထံၣ်ညါဝဲန့ၣ် နပှ့ၤဝံၤလံ တဲဝဲ ဝံၤလံ တဲဝဲ ပက့ၤတခီနီၤ. တထံၣ်ညါန့ၣ် ဒိးထီၣ်ဝဲချံန့ၣ် က့ၤဒီးဝဲန့ၣ် က့ၤ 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 က့ၤတုၤဝဲလၢထံကျိနံၤ လၢန့ၣ်တပၤန့ၣ်နီၤ မ့မ့ၢ်လၢနတဲဖိၣ်ဃဲန့ၢ်စုမုၢ်ဒီးအမါအိၣ်ခိးဒီးလံ. ပှၤတၢ်တဝီညါဒုး ဆိကမိၣ်ထီၣ်ဝဲဒၣ်ဒီး သးဝၤဒုးကလဲၤပှ့ၤညီမနုၤဒုလဲၣ် တဲဝဲ သးကအိၣ်ခိးကွၢ်ပၠးထံၣ်ယဲ တဲဝဲ. အိၣ်ခိးအိၣ်ခိးတကၠိဖိန့ၣ်ဒုး အဝၤန့ၣ် ကၠီလီၤစၢၤဝဲဒၣ် ကၠီတၢ်ဘူၣ်တၢ်စၢၤဒုးဝံၤလံ တဲဝဲ ကၠီဧၢ အအံၤဒုးယကဘၣ်က့ၤဒီးလီၤ တဲဝဲ. အၢဒီးယၤဒီး တဲဝဲ. ဝဲဟးထီၣ်ဒီးဝဲက့ၤဝဲန့ၣ် ဝဲက့ၤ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 တုၤလၢအဒၢးဘျီညါန့ၣ် အမါဒီးအဖံကးန့ၣ် ဒီးတဲဝဲ တမ့ၢ်ဘၣ်အံၤ တဲဝဲ ပှၤဖုပှၢ်ဧၢ နလဲၤတၢ်တဝီညါဒုး နပှ့ၤဒီးမနုၤဒုလဲၣ်နၤ တဲဝဲ. ယတပှ့ၤတၢ်နီတမံၤဘၣ် တဲဝဲ ပှၤမုၣ်ပှၢ်ဧၢ ယပှ့ၤမ့ၢ်ဃဲၤတဘ့ၣ် တဲဝဲ. ဒီးဖဲလဲၣ် တဲဝဲ ယကွၢ်ပၠးဒုး ဝဲကုၢ်ဒီးဒၣ်အံၤယဲ တဲဝဲ ယပှ့ၤဃဲၤတဘ့ၣ်လီၤ. အမါ ဒီးပှၤဖုပှၢ်ဧၢ နပှ့ၤဒီးလၢဃဲၤတဘ့ၣ်ဒုး နကမၤဒီးယၤလီၤ တဲဝဲ. အါလၢ ပှၤမုၣ်ပှၢ်ဧၢ ကးတဂ့ၤ ကးတဂ့ၤ ယတဲနၤလံ ယမ့ၢ်ပှ့ၤဒၣ်န့ၣ် ကးစူၤတဂ့ၤ. အဖံတၢ်ဒီးဃဲၤကျါဒီးအိၣ်ဒီဒူၣ်လံဒီး နပှ့ၤလဲၤလိာ် နကမၤပျုၤ နကမၤစှၤ တဲဝဲ. ပှၤဖံဖံ ခိးကွၢ်တၢ်ဝံၤ တဲဝဲ ခိးကွၢ်တၢ်ဝံၤ တဘၣ်လိၣ်ကးဒံးဘၣ်ဆိ တဲဝဲ ခိးလၢမ့ၢ်ကဲထီၣ်မးကး ခါကန့ၣ်န့ၣ် ကးဒံးတဂ့ၤ တဲဝဲ. ပှၤနီၤ ဖံဒီးအမါတကးစိာ်လၢၤဘၣ်နီၤ လၢနတဲမုၢ်ဆ့ၣ်ထီၣ်န့ၣ် ဖိၣ်ဃဲန့ၢ်စုမုၢ်န့ၣ်နီၤ ကျီန့ၢ်ဝဲဒၣ်ဃဲၤတိၢ်န့ၣ်နီၤ ပှၤတထံၣ်ညါဒုး မၤလီၤဝဲဒၣ်ဒီးအတိၢ်ကးနၤ ဃဲၤတဘ့ၣ်နီၤ ကျ့ပာ်ဝဲဒၣ်လၢအ့ၣ်ဘုးလီၤ ကျ့ပာ်ဒၣ်ဝံၤတထံၣ်ညါန့ၣ်ဒီး တ့န့ၢ်ဝဲဒၣ်ဒီးအကြီနီၤ ဘျးလီၤကဲဒၣ်လၢ နတဲတၢ်ကပၤန့ၣ်ဃဲၤနီၤ ပှၤတထံၣ်ညါန့ၣ် တဲဝဲပှၤမုၣ်ပှၢ်ဧၢ အအံၤဒုး မၤတဘၣ်ဘၣ် တဲဝဲ ခီလၢနကၠီတဒူၣ်န့ၣ်ဒုး ဘၣ်ဒီးကဘၣ်ဒံးလၢ 2 နွံဧါ 3 နွံဧါဒီး ယဆိကမိၣ်ဒီး ကဘၣ်လဲၤပှ့ၤတၢ်တဝီဒံး မ့ၢ်လဲၤဒုး ယဲဒၣ်ဒုး ယကလဲၤက့ၤတဝီလီၤ တဲဝဲ လၢခံလၢခံဒုး ယတလဲၤလၢၤယဲၢ်ဘၣ် တဲဝဲ ယကလဲၤက့ၤအကတၢၢ်ဒုးတၢ်တဝီညါလီၤ တဲဝဲ. အၢဒီးနီၤ ပှၤဖဲန့ၣ်ဆၢကတီၢ်န့ၣ် ဖိၣ်ဃဲဒုးအိၣ်က့ၤဝဲဒ်န့ၣ်နီၤ ဖိၣ်ဃဲန့ၣ်အိၣ်ဒုး မၤလၢကစၢ်သးကျိၤလီၤဝဲန့ၣ် ဟးလၢဒူပူၤဝီပူၤဒီး ပှၤဟးအူပြိဟးပြိကလံၤဃဲ ဃဲဃဲနီၤ ပှၤ မ့မ့ၢ်လၢအတမူအတကိးမုၢ်ဂၤဖါတံၢ်တနီၤနီၤန့ၣ် တၢ်တဲဒီး နဒၣ်ဖိဒိၣ်ဖိၣ်ဃဲဧၢ နအဲၣ်ဘၣ်လၢစီၤပၤဖိမုၣ်ယါဒုးနီၤ နဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နီၤ မ့ၢ်ဘၣ်ဃးလၢကျိၣ်ဖိစ့ဖိဒုး အလၢ်ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နၤ ဖါတံၢ်တဲဝဲ ကျိၣ်ဖိစ့ဖိဒုးလိၣ်ဘၣ် 10 န့ၢ် 10 တဲဝဲ လိၣ်ဘၣ် 20 န့ၢ် 20 တဲဝဲ ပှၤတထံၣ်ညါန့ၣ်ဒုး ပှၤဟးပတြၢၤလိာ်သးယဲနီၤ တဲဖိၣ်ဃဲန့ၢ်စုမုၢ်န့ၣ် ဒီးဝဲဒၣ်ပလီၢ်ကီမးလၢစီၤပၤဖိမုၣ်တဂၤယဲဒီး အလၢ် နဲဒၣ်ဒီးနအဲၣ်ဒီးနမၤယဲၢ်ယါလဲၣ်နၤတဲဝဲ အပှၤအံၤ ယဲဒၣ်ဒုး ယအဲၣ်ဒုး ယမ့ၢ်တဲနၤလိၤလိၤ ယမၤနီတမံၤယဲၢ်ဘၣ် တဲဝဲ ဖါတံၢ်တဲဝဲ တမုၢ်တခွါသ့ၣ် ယမၢလၢယဖံန့ၣ် တဲဝဲ ယမၢပှၢ်ဒီးယဒိပၠးန့ၣ် တဲဝဲ တၢ်လဲၤကးန့ၢ်ယၤသွါဒီး တခီဒုးတဲဝဲ သးမံၤပှၢ်ကစၢ်စီၤပၤန့ၣ် အမ့ၢ်ပှၤကညီလၢအသူၣ်ဂ့ၤသးဝါယဲၢ်လီၤ တဲဝဲ အတၢ်တဲပိၢ်တဲအါတၢ်ယဲၢ်ဘၣ် ယမၢ ယဖံလဲၤကးန့ၢ်ယၤဒီး တၢ်အၢၣ်လီၤအီလီၤဒၣ်ဝံၤတဘျီညါန့ၣ်ဒီး ပခံဂၤဒီး ပှၤတ့ဃုာ်ဖျီဃုာ် ပှၤတ့ဃုာ်ဖျီဃုာ်ဝဲဒၣ်န့ၣ်နီၤ တၢ်မ့ၢ်တၢ်လၢ အခူအဝ့ၢ်န့ၣ်ဒီး အတအဲၣ်အဖိမုၣ်အိၣ်လၢၤဘၣ် ခဲကီးန့ၣ် ကစၢ်တဲဒၣ်လၢပှၤကထံၣ်ဆံးအီၤ ပှၤကပာ်ဆံးအီၤမး. ဒီးယမါန့ၣ်ဒီး ကံၣ်လီၤက့ၤဒၣ်လၢဒၢးပူၤဒီး ဖးက့ၤအိၣ်ဝဲလၢပဖံအိၣ်န့ၣ် ဘၣ်ဆၣ်ဒီးတဘၣ်နီတမံၤဘၣ် တဲဝဲမုၢ်ဂၢ်ဖါတံၢ် ခိးလၢမုၢ်တနံၤဒုး ဆိကမိၣ်ဒီး ကလဲၤထီၣ်လဲၤထီတဘျီဒီးနီၤ တဲဝဲဒၣ်န့ၣ်နီၤ. ပှၤသ့ၣ်ညါဒီး ဝဲဟးပြိလီၤသး ဝဲဟးပြိလီၤစုယံၤ တဲဖိၣ်ဃဲန့ၣ်နီၤ. ပှၢ်တဲဝဲဖါတံၢ်ဧၢ, တဲဒၣ်ဒီးနၤဒုးမုာ်နၤ တဲဝဲကဘၣ်က့ၤထီၣ်လီၤ. ဘၣ်သ့ၣ်သ့ၣ်ခဲမုၢ်ဆ့ၣ်ဒီး တၢ်လိၣ်တၢ်လဲၤကအိၣ်ညီတစဲးဖိဒံးယၤ ယဲဒၣ်ဒီး ယမါဒုးဆိကမိၣ်ဒၣ်လၢယဟးဒုး ယဟးအူလဲၤအူလဲၤယၤလီၤ တၢ်န့ၣ်ယဟးန့ၣ် ယတၢ်ဖံးတၢ်မၤအိၣ် တဲဝဲ. ကန့ၣ်လီၤ တဲဝဲဖိဒိၣ် တၢ်လၢပှၤမုၣ်ပှၢ်န့ၣ် မၤတဘၣ်ဘၣ် တဲဝဲ. သ့ၣ်ညါဒီးဝဲဟူးထီၣ်ဒီးဝဲဟဲက့ၤဝဲန့ၣ် ဝဲဟဲက့ၤဟဲက့ၤတုၤလၢအမါအိၣ်န့ၣ်နီၤ. ဒီးပှၤဖုပှၢ်ဧၢ ဒီးတနံၤညါဒုးနဟးဒီးဒီနံၤဒီးနလဲၤနက့ၤဒီးဖဲလဲၣ်နၤ တဲဝဲ. လၢန့ၣ်အီၤဒုး နကၠီတဲဝဲဒၣ် ခဲမုၢ်ဆ့ၣ်ဒီးကလဲၤဒီးလီၤ မ့ၢ်နကလဲၤဒံးဧါ တဲဝဲ. အါလါ ယလဲၤဝဲဒုး တဲဝဲ လဲၤလဲၤလဲၤ ပှၤမုၣ်ပှၢ်ဧၢ လဲၤလံၤတကံလီၤဝဲ တဲဝဲ လဲၤတီတီ တဲဝဲ ယမ့ၢ်လဲၤလီၤဒုး တဲဝဲ မၤတဘၣ်ဘၣ် တဲဝဲ ပှၤမုၣ်ပှၢ်ဧၢ အလီၢ်ခံကတၢၢ်ဒုးတဝီလီၤ တဲဝဲ. လၢခံလၢခံဒုးနီၤ တလိၣ်လၢလဲၤဃ့လၢၤဘၣ် တဲဝဲ ယကမၤက့ၤတၢ်တဝီညါဒုး အလီၢ်ခံကတၢၢ်လီၤ တဲဝဲ မၤတဘၣ်ဘၣ် တဲဝဲ. လဲၤဃ့န့ၣ်ဒီးယၤလၢ တဲဝဲ အစ့န့ၣ် နီၣ်တပီၢ် တဲဝဲ မၤတဘၣ်ဘၣ် တဲဝဲ. အအံၤဒုး လဲၤဃ့န့ၢ်ယၤတထံၣ်လီၤ တဲဝဲ တဘျီက့ၤလီၤ. လၢခံဒီးတလိၣ်လၢၤယဘၣ်. အမါဒုးမၤတဘၣ်ဘၣ် တၢ်ပှၤဖုပှၢ်ဧၢ တၢ် ပလဲၤဃ့နၤစ့ဒီးနပှ့ၤလၢတၢ်မူၤတၢ်နီၣ် နဟးပှ့ၤတၢ်တကျးဒးယၤဒုး အံၤဒုးနကပှ့ၤဒီးမနုၤလီၤ တဲဝဲ သ့ၣ်ညါဝဲလဲၣ်. လဲၤမ့ၢ်တုၤမးဒီး ကွၢ်ပၠးလၢန့ၣ်အံၤလၢဘၣ်ဒီး ကွၢ်မ့ၢ်ဂ့ၤဒုးပှ့ၤလဲၣ်ယၤဒုး တဲဝဲ ပှၤမုၣ်ပှၢ်တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. ပှၢ်အမါဒုးမၤတဘၣ်ဘၣ် ဟူးထီၣ်ဒီးလဲၤဝဲဒုး လဲၤလဲၤတထံၣ်ညါဒီးဒုး ဘၣ်လီၤဝဲဒၣ်အပၢ်န့ၣ်နီၤ ဒီးဖိသဒါ ဘၣ်ဒီးမတၤဒုးလဲၣ်နၤ တဲဝဲ. နဟဲဒၣ်ဒီးနမဲာ်တမုာ်ဒီးနးတမုာ်ဒီး ဘၣ်ယဲၢ်မတၤဒုးလဲၣ် တဲပၠးပၢ်ထံၣ် တဲဝဲ. ဖိတဝီန့ၣ် ဒူနၤမၤဒၢၣ်နၤဟီဧါ တဲဝဲ တဲဘၣ်ပၢ်ထံၣ် တမ့ၢ်ဘၣ် တဲဝဲ. တမၤဒၢၣ်ယၤဘၣ် တဒူယၤဘၣ် တဲဝဲ. ခါကန့ၣ်ဒုး ပှၢ် ယဟဲဃ့ဘၣ်ဃးလၢစ့လၢနအိၣ်ဒုး အဘျီအါလံ တဲဝဲ ယဟဲတဘူၣ်ဘၣ်. ယဝၤဒီးမၢဒီး မၢဒီးယဟဲဒီး တဲဝဲ ခါကန့ၣ် ဒီးလိၣ်ဘၣ်ဒီးဝဲစံးယၤလဲၣ်နၤ တဲဝဲ. တဲဝဲအဖိဒါန့ၣ် အတၢ်လိၣ်ဘၣ်ဝဲဒုးတအါယဲၢ်ဘၣ် တဲဝဲပၢ် တၢ်လိၣ်ဘၣ်ဝဲဒၣ်ဖဲတဲတပီၢ်ဖိလီၤ တဲဝဲ တၢ်တဝီညါအံၤ လၢခံလၢလာ်ဒီးတဲယၤန့ၣ် သးတဟဲဃ့လၢၤဘၣ်ယၤ တဲဝဲ သးကမၤက့ၤအလီၢ်ခံကတၢၢ်တၢ်တဝီညါအံၤလီၤ. အလါ ဖိသဒါတလိၣ်ဘၣ် တလိၣ်ဘၣ် ပၢ်ကဟ့ၣ်လီၤနၤဒၣ်ဝဲ တဲဝဲ စ့ဖိတပီၢ်ဖိလီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. တထံၣ်ညါန့ၣ် ဝဲထုးထီၣ်ဝဲစ့တပီၢ်ဒီးနီၤ ဝဲဟ့ၣ်လီၤဝဲဒၣ် အဖိသဒါန့ၣ်နီၤ. အဖိသဒါန့ၣ်နီၤ ဖီၣ်န့ၢ်ဝဲစ့တပီၢ်ဒီးဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤတုၤဝဲလၢနတဲလၢအဝၤအိၣ်န့ၣ်နီၤ. အဝၤန့ၣ် ကးဒီးဖဲလဲၣ်နၤ တဲဝဲ ပှၤမုၣ်ပှၢ် နလဲၤဃ့နပၢ်စ့ဒုးန့ၣ်ဧါ တဲဝဲ တၢ်တဝီညါ တဲဝဲ သးလဲၤဃ့နၤန့ၣ်မး လၢအဖံန့ၣ်တၢ်ကးဒီး ဖိၣ်ဃဲဧၢ တဲဝဲ နမၢမးနမါက့ၤဃ့ညီ အပၢ်စ့လဲၤလိၤဒီး အ့ဟ့ဒီး နကဘၣ်ဃု နကဘၣ်ဖံး နကဘၣ်မၤအီၣ်ဝဲဒၣ်ယဲဒီး နကဘၣ်ဃုဖံးဃုမၤ နကဘၣ်ဃုကျိၣ်ဃုစ့ယဲဒီး တဲဝဲ နမၢညီလၢနမါက့ၤဃ့မးမးဒီး နမၤကါဒုးဘၣ်လၢၤဘၣ် တဲဝဲ. အလါဖံ တၢ်သ့ၣ်တဖၣ်န့ၣ် ခိးကွၢ်ဒီး တဲဝဲ သးလီၤက့ၤအီၤန့ၣ်ဒၣ်တၢ်လီၤ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. ယမ့ၢ်တဲဒီးန့ၣ် တဲထီၣ်တၢ်ကါန့ၣ်မးမးလီၤ အံၤမ့ၢ်တထံၣ်မ့ၢ် နလီၤက့ၤအီၤတၢ်နီတမံၤမ့ၢ် တဲဝဲ. အိၣ်မ့ၢ်နလဲၤပှ့ၤမ့ၢ်တၢ်ဆါကျါဒါ နဟဲက့ၤတုၤဒီးနပာ်ထီၣ်မ့ၢ်လၢတပှၢ်ခိၣ်နဘျးလီၤကစဲးမ့ၢ်ကါန့ၣ် ယမ့ၢ်တဲယၤန့ၣ် နဘၣ်တဲဆၢယၤကါန့ၣ်ဘၣ် တဲဝဲ ဖိၣ်ဃဲဧၢ. ယတဒၣ်ဝံၤနၤခါဒုး နလီၤထံးခံတၢ် နဒိၣ်ဒၣ်ဟီန့ၣ် တခြဲးက့ၤဘၣ်တဘၢဖိလီၤနီၤ. ပှၤထံၣ်ညါန့ၣ် ဖိၣ်ဃဲန့ၣ် ယမုၢ်နီၤ တသီၣ်တသဲလၢၤဘၣ် ထံၣ်ညါန့ၣ်. ပှၤထံၣ်ညါန့ၣ် လၢတဲမုၢ်ဆ့ၣ်ဒီးန့ၣ် ပှၤသ့ၣ်ညါဝဲလၢအကၠီဒုးကလဲၤဒီးလီၤန့ၣ် ဖိၣ်ဃဲဒုးဟူးထီၣ်လံနီၤ ဟူးထီၣ်အီၣ်မ့ၤအီထံဝံၤတထံၣ်ညါန့ၣ်နီၤ လဲၤခိးပာ်တၢ်လၢနတဲပှၤမဲာ်ညါန့ၣ် တဲတၢ်တဝီညါ အိၣ်ခိးအိၣ်ခိးဝဲတကၠိဖိဒုးနီၤ အကၠီဒုးဟဲလီၤတုၤလံနီၤ. အကၠီဟဲလီၤတုၤတထံၣ်ညါန့ၣ်ဒုး နီၤ တထံၣ်ညါန့ၣ် ဒိးထီၣ်ဝဲချံတဲ ဒီပုၢ်ဝဲၢ်ခွါသၢဂၤလဲၤဝဲန့ၣ် လဲၤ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 ဝဲတုၤလၢ တဲချံဝါလဲၤန့ၣ်တပၤန့ၣ် မ့ၢ်ဒ်သိးလၢတဲဖိၣ်ဃဲန့ၣ်နီၤ ပှၤမၢပှ့ၤတၢ်လၢလီၢ်ခံကတၢၢ်လဲၤလဲၤလီၤဝဲန့ၣ် ပှၤထံၣ်ညါန့ၣ်ဒုး အကၠီခံဂၤန့ၣ်ဒုး လဲၤထီၣ်ပှ့ၤတၢ်လံ လဲၤထီၣ်ပှ့ၤတၢ်ကအိၣ်ဖဲတကၠိဖိအ 2 နၣ်ရံၣ် 3 နၣ်ရံၣ်ဒီး ဟးက့ၤလီၤလံ ပှ့ၤတၢ်ဝံၤတထံၣ်ညါန့ၣ် ဟးက့ၤလီၤတုၤတထံၣ်ညါန့ၣ်နီၤ ပှၤ ကဲ အအံၤဒုးပုၢ်တဒါ နဒၣ်ဒုးနကလဲၤပှ့ၤညီမနုၤဒုးလဲၣ် တဲဝဲ နမ့ၢ်လဲၤပှ့ၤဒီးလဲၤပှ့ၤအီၤ ဝဲဒၣ်ဒုးပပှ့ၤဝံၤလံ တဲဝဲခါကန့ၣ် ဝဲဟူးထီၣ်ဒီးဝဲလဲၤ ဝဲလဲၤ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 လၢကျဲတကုဒီးနီၤ ထံၣ်ဒီးဝဲလၢ နတဲပှၤတဂၤန့ၣ် ဟဲမူၤဒၣ်ဒၣ်ဒီး နတဲဒီးဆွံဖါသူဃဲသံဖိတဒုနီၤ ဝဲထံၣ်ထီၣ်ဝဲဒၣ်န့ၣ် ဒီးတဲဝဲခွါဧၢ နကလဲၤမူဒီး တဲဝဲဆွံၣ်တဒုဖဲလဲၣ်နၤ တဲဝဲ, အ့ဟ့ဒီး တဲဝဲဆိကမိၣ်သး သးကလဲၤတီသံကွံာ်အီၤဒ် တဲဝဲ, အိၣ်လၢဒူပူၤသဝီပူၤဒီး တဲဝဲဟးအီၣ်ဟုးပှၤတၢ် ဟးအီၣ်ဘျါပှၤတၢ် တဲဝဲ, အအံၤဒုး တဲဝဲ မၤတဘၣ်ဘၣ် တဲဝဲ, သးကလဲၤမၤသံကွံာ်အီၤဒ် ဆိကမိၣ်သးကလဲၤတီသံကွံာ်အီၤဒ်, အလၢ်လိၤလိၤ နကလဲၤတီသံအီၤဒုး တဲဝဲ နဟ့ၣ်လီၤယၤဒုး တဲဝဲခါကန့ၣ်ဒုး နမ့ၢ်ဟ့ၣ်လီၤယၤဒုး ဘၣ်ဃးလၢနတဲကျိၣ်ဖိစ့ဖိန့ၣ်ဒီး နမ့ၢ်လိၣ်ဘၣ်ဒီးယဟ့ၣ်နၤ တဲဝဲ, အလၢ် နမ့ၢ်ဟံးဒီးနဟံးယၤ တဲဝဲ, ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ် တဲဝဲ, နဘၣ်လိၣ်ဟ့ၣ်ယၤကျိၣ်ဟ့ၣ်ယၤစ့ဘၣ် တဲဝဲ, နကဘၣ်မၤဒီးအလုၢ်အပှ့ၤတစဲး တဲဝဲ, နမ့ၢ်တမၤဒီးအလုၢ်အပှ့ၤဘၣ်ဒုးတသ့ဘၣ် တဲဝဲ, ပှၤထံၣ်ညါဒုးမၤနၤကလဲၣ်နၤ တဲဝဲတၢ်အံၤဒုး, အအံၤ တဲဝဲ ယကဟ့ၣ်နၤတပီၢ် တဲဝဲ နဟ့ၣ်ယၤဝံၤလီၤ တဲဝဲ ဆွံၣ်ဃဲသံတဒုန့ၣ်, ဘၣ်ဒီးနတၢ်ဒုးတအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်ဒုး, ဆိကမိၣ်န့ၣ် ပှၤထံၣ်ညါဒုး, ပှၤနဆိကမိၣ်ဒီးတၢ်ဒုးကဲယၤဘီလၢဘၣ်တီသံန့ၣ် ဘၣ်ပျးလၢစ့တပီၢ်ဝဲဒုး က့ၤအီၣ်ပျးသံန့ၣ် တမူးပၢပၢနၤနီၤ, ပှၤတထံၣ်ညါန့ၣ်ဒုးနီၤ အဝဲဟ့ၣ်လီၤဝဲဒၣ်နတဲ ဖိၣ်ဃဲန့ၣ်နီၤ ဟ့ၣ်လီၤဝဲဒၣ်အစ့န့ၣ်နီၤ ဖိၣ်ဃဲန့ၣ် ဟးက့ၤမူဒၣ်ဒီးဆွံၣ်ဃဲသံဖိတဒုနီၤ, ဟးက့ၤလီၤတုၤလၢအကၠီအိၣ်ဝဲန့ၣ် ဒီးအကၠီတဲအီၤဒီး နပှ့ၤဒၣ်ဝံၤလံ တဲဝဲ, တဲဝဲ ယပှ့ၤဒၣ်ဒီးဝံၤလံမး တဲဝဲ, ဒီးနပှ့ၤဒီးမနုၤလီၤ, အံၤမ့ၢ်ယပှ့ၤနကွၢ်ယဟးက့ၤမူဆွံၣ်ဃဲသံတဒု ပှၤအကၠီကွၢ်ဃီဒုး ဒဲလီၤမၤခိၣ်ထံးန့ၣ် အဖး ဘၣ်ဒီး သးပှ့ၤတဒါတၢ်ဘၣ်ဒီးအခိၣ်နူာ်တမၤတၢ်ဘၣ် တဲဝဲ, ဒီးတဲဝဲဆွံၣ်ဒုးနပှ့ၤစ့လီၤ တဲဝဲသးပှ့ၤတပီၢ် တဲဝဲ, တထံၣ်ညါန့ၣ် အကၠီန့ၣ်တဲပိၢ်တဲဝဲ ကဲမ့ၢ်ယၤကဲပက့ၤအီၤ တဲဝဲနီၤ, ထံၣ်ညါန့ၣ်က့ၤဝဲန့ၣ် က့ၤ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 တုၤဝဲတဲလၢအဒၢးလၢအလီၢ်န့ၣ်နီၤ, က့ၤတုၤဝဲလၢအဒၢးအလီၢ်တထံၣ်ညါန့ၣ် က့ၤတုၤဝဲဒၣ်လၢနတဲချံနံၤန့ၣ်နီၤ, က့ၤတုၤဝဲဒၣ်လၢချံနံၤန့ၣ် ကၠီလီၤစၢၤဝဲဒၣ်နတဲအကၠီတၢ်ဘိန့ၣ် ကၠီလီၤဝဲဒၣ်တၢ်ဘိတၢ်စၢၤဝံၤတထံၣ်ညါန့ၣ်ဒီး တဲဝဲကၠီဧၢ အအံၤဒုးယကဘၣ်က့ၤလီၤ, ဝဲမူလီၤဝဲဒၣ်ဒီးဆွံၣ်ဃဲသံဒုးက့ၤဝဲန့ၣ် က့ၤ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 ဝဲတုၤလၢနတဲလၢအမါအိၣ်န့ၣ် အမါကၠီဒီးဖဲလဲၣ်နၤပှၤဖုပှၢ်, နလဲၤပှ့ၤဒီးမနုၤဒုလီၤ တဲဝဲနဒၣ်အံၤ, ပှၤမုၣ်ပှၢ်တဲဝဲယပှ့ၤတၢ်နီတမံၤဘၣ်ယဲဒၣ်, ယပှ့ၤမးတဲဝဲ ဆွံၣ်ဖးသူဃဲသံဒုဒ်အံၤ, ပှၤမၤကွၢ်ဃီအၢ ဒီးပှၤဖုပှၢ်ဧၢ နပှ့ၤတၢ်ဒီးနပှ့ၤလၢတၢ်မူၤတၢ်နီၢ်ဒီးနတၢ်ဒုး, နပှ့ၤဒီးဆွံၣ်ဃဲသံတဒုဒု နကမၤဒီးကၢ်လဲၣ် နတၢ်န့ၣ်ဒုး, အလၢ်ပှၤမုၣ်ပှၢ်ဧၢ ယတဲနၤတဲဒံးတဂ့ၤ, တဲဒံးတဂ့ၤ တဲဝဲ, အဖံန့ၣ်ကွၢ်ဃီ အၢ ဖိၣ်ဃဲဒၣ်ဧၢ, တၢ်ဖိၣ်ဃဲပျုၤဖိၣ်ဃဲတြီၤဒုး တဲဝဲ, မၤထီၣ်သးန့ၣ် တဘၣ်တပူၤနီတစဲးဒီး မၤလၢာ်က့လီၤ တဲဝဲ, ပှၤတထံၣ်ညါန့ၣ်ဒုး ပှၤဒူတကိးဖိၣ်ဃဲလံနီၤ, ဖိၣ်ဃဲဒုးသဲဘၣ်, တထံၣ်ညါန့ၣ် ပှၤဒူဘျဲဒုး ပှၤအိၣ်ပှ့ၤလၢ ဆိကမိၣ်ဒၣ် အိၣ်တကၠိဖိ ပှၤဒူဒံးအကျိာ် ဖိၣ်ဃဲမၤဒံးအကျိာ်နီၤ, ဖိၣ်ဃဲန့ၣ်ဆီထီၣ်လၢမ့ၤလၢထံနီၤ ဖီထီၣ်န့ၢ်ဝဲဒၣ်ဒီးဆွံၣ်ဆၣ်ဒီး ဝဲကွ့ဆွံၣ်ဆၣ်လၢကးကးလီၤနီၤ, ကွ့ဝဲဒၣ်ဆွံၣ်တဒုန့ၣ် ထီၣ်ဘးညါလၢနတဲတလါခံလါဒီး နတဲဆွံၣ်ဖးသူန့ၣ်ဒုးနီၤ, တထံၣ်ညါန့ၣ်ဒုး အဖံးအညၣ်ဒုးဟဲက့ၤထီၣ်က့ၤလံ ဘီပျံၤနီၤ တထံၣ်ညါန့ၣ် ဒ်သိးလၢနတဲတၢ်တနံၤန့ၣ် ဝဲတဲဝဲဒၣ်အမါန့ၣ် ပှၤမုၣ်ပှၢ်ဧၢ တဲဝဲတယံာ်ဘၣ်ဒုး သးဒုးသးခီလီၤညါလၢနတဲပှၢ်ပူၤလီၤ တထံၣ်ညါဒုး သးကလဲၤဃုခးအီၣ်ဒၣ်လီၤ သးကလဲၤတဲဝဲဒီးသးဆွံၣ်ဖးသူတဒုယဲၢ်တဲဝဲ, အအံၤဒုးမၤတဘၣ်ဘၣ်လၢသးမ့ၢ်လဲၤတနံၤဒုး လဲၤဃ့န့ၢ်သးလၢနပၢ်န့ၣ်အချံၣ်တဘ့ၣ်တဲဝဲ, မ့ၢ်အချံၣ်အိၣ်ယၤတဲဝဲဒီးလဲၤကးပၠးပှၤ အချံၣ်မ့ၢ်အိၣ်န့ၣ် လဲၤဃ့န့ၢ်ယၤဒီးအချံၣ်တဘ့ၣ်တဲဝဲ, ပှၤဖဲန့ၣ်ဆၢကတီၢ်န့ၣ် ဝဲတဲပၠးဝဲဒၣ်အမါဖဲန့ၣ်ဝံၤဒီး အိၣ်ဖဲန့ၣ်န့ၣ် ခံသီသၢသီန့ၣ် အမါန့ၣ်လဲၤကးန့ၢ်ဝဲအီၤန့ၣ် လဲၤကးန့ၢ်ဝဲဒီးပှၤတမ့ၢ်ဘၣ်ပၢ်ဧၢ ခါကန့ၣ်ဒုး နမၤဖိၣ်ဃဲဒုးနီၤ ဝဲဃ့ညါလၢ တဲဝဲချံၣ်တဘ့ၣ် မ့ၢ်နတၢ်အိၣ်ယၤတဲဝဲ, အလၢ်ချံၣ်တအိၣ်ဝဲဒီး တဲဝဲကမၤဝဲပှဲၤဘ့ၣ်လဲၣ်တဲဝဲ, မၤဝဲအဘ့ၣ်ယၤလီၤ ကမၤဝဲတဘ့ၣ်လၢ်ဒီး တဲဝဲဆိကမိၣ်ဒီး တထံၣ်ညါန့ၣ် အပၢ်န့ၣ်ထုးထီၣ်န့ၢ်ဝဲဒၣ်လၢ တဲချံၣ်န့ၣ်တဘ့ၣ်နီၤ, ထုးထီၣ်န့ၢ်ဝဲချံၣ်တဘ့ၣ်နီၤ မ့မ့ၢ်လၢအမါန့ၣ် ဟးက့ၤကၠီန့ၢ်ဝဲအဝၤန့ၣ် ဟးက့ၤဟးက့ၤတုၤဝဲလၢနတဲလၢအဒၢးန့ၣ် အအံၤတဲဝဲပှၤမုၣ်ပှၢ် ခဲမုၢ်ဆ့ၣ်ဒုးနီၤ ဂဲၤဆၢထၢၣ်ဖီအီၣ်မ့ၤဖီအီထံဒုးမ့ၢ်ဂီၤတဲဝဲ, လၢဂီၤဒုးသးကလဲၤဟးညီလၢပှၢ်ခိၣ်ပှၢ်ပူၤတကၠိဖိတဲဝဲ, အမါတဲတထံၣ်လဲၤပှၢ်ပူၤနီတဘျီဒီး အလၢ်နၤပတလဲၤဘၣ်သ့ၣ်ဂ့ၤဒီး ခါကန့ၣ်ဒီး ပသးအိၣ်ဒီး ပကလဲၤဒီး ပကလဲၤဝဲဒီး တဲဝဲ, ဒ်သိးလၢနတဲမုၢ်ဆ့ၣ်ထီၣ်န့ၣ် အမါဒီးနီၤ ဂဲၤဆၢထၢၣ်ဖီအီၣ်တ့ၤအီၣ်မ့ၤဒုးဂီၤမး, ဂဲၤဆၢထၢၣ်ဖီအီၣ်တ့ၤအီၣ်မ့ၤမံတထံၣ်ညါန့ၣ်ဒီး ကိးဝဲဒၣ်အဝၤန့ၣ် ပှၤဖုပှၢ်, ဂဲၤဆၢထၢၣ်အီၣ်မ့ၤအီၤ တဲဝဲဖီန့ၢ်နတၢ်အီၣ်တၢ်အီတမံၤလံ, ဝဲဟိးထီၣ်အီၣ်မ့ၤအီထံဝံၤတထံၣ်ညါန့ၣ်နီၤ ဘိၣ်ထီၣ်ဝဲဒၣ်ဒီးအမ့ၤတဘိၣ်, ကၠီထီၣ်ဝဲဒၣ်ဒီးဘုသးတပူခံပူယံၤနီၤ တထံၣ်ညါန့ၣ် ဝံထီၣ်ဝဲဒၣ်ဒီးအကပၢၤတဖျၢၣ်န့ၣ်, ဝံထီၣ်ဝဲဒၣ်ဒီးအကပၤတဖျၢၣ်နီၤ, ဝံထီၣ်ဝဲဒၣ်ဒီးအဃဲၤတဘ့ၣ်, ယီၤထီၣ်ဝဲဒၣ်ဒီးအချံတခိၣ်ဘၣ်န့ၣ် အဝဲဟးလီၤ. ကိးထီၣ်ဝဲဒၣ်ဒီးဆွံမိၢ်သူန့ၣ်, ကိးထီၣ်ဝဲဒၣ်ဒီးဆွံဖါသူန့ၣ်နီၤ. ထံၣ်ညါဒုးဒုးလဲၤလံနီၤ, လဲၤလဲၤခီလီၤဝဲလၢ ပှၢ်မုၢ်သီထိပူၤန့ၣ်နီၤ. လဲၤတုၤလၢပှၢ်မုၢ်သီထိပူၤဝဲဒီး ပှၢ်တဲဖိဃဲန့ၣ်နီၤ ဟးကွၢ်တၢ်လၢ တဲသ့ၣ်ခံဝၣ်ခံနီၤ, တထံၣ်တၢ်ဖိတၢ်လံၤနီတမံၤဘၣ်နီၤ, တနၢ်ဟူထိၣ်ဖိလံၣ်ဖိကိးသီၣ်ဘၣ်အံၤ ဟ့ၣ်ဒီးပှၢ်တဘ့ၣ်ဒီးပှၢ်လးလဲၤဒၣ်တဲဝဲတၢ် မၤနီၤကၢ်လဲၣ်ဒၣ်ဝဲဒီး ဝဲဟးဟးဟးဒ်သိးလၢ အဆွံဖါသူန့ၣ်နီၤ တၢ်မၤသၣ်လံနီၤ, ကၢ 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 ပှၢ်တထံၣ်ညါန့ၣ် အဝဲလဲၤကွၢ်တၢ်န့ၣ် လဲၤကွၢ်လဲၤကွၢ်ဒီး တဲဝဲသးဆွံဒီးအတၢ်မၤတၢ်လိၤဖဲလဲၣ်နၤတဲဝဲ, ကွၢ်ကွၢ်ဒီးအတၢ်တမၤတၢ်နီတမံၤတဲဝဲ အါ တဲဝဲ ယဘုၣ်လီၤနၤဒီး ဆိကမိၣ်ယဘုၣ်လၢမ့ၤနၤလၢနကဘၣ်ဟးမၤကြီတၢ်န့ၣ်ဒီး တဲဝဲဆွံဖါသူဧၢ, နမ့ၢ်သးကဲထီၣ် နမ့ၢ်သးသံဘၣ်တဲဝဲ ပှၢ်နီၤ ဒ်သိးလၢအဆွံတဒုန့ၣ်ဒုး ဒ်သိးပမ့ၢ်တဲယၤလဲၣ် နၢ်ပၢၢ်ဘၣ်ဒီးပှၤကညီကျိာ်သ့သ့ယၤဒီးနီၤ. တထံၣ်ညါန့ၣ် ဝဲစဲးလဲၤဒီးနီၤ ဝဲလဲၤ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  ပှၢ် တၢ်န့ၣ်ဒုးမုၢ်ဘၣ်န့ၢ်အီၤလၢကျဲနီၤ ပှၤတထံၣ်ညါန့ၣ်ဒုး မၤတဘၣ်ဘၣ် ဖိၣ်ဃဲ န့ၢ်စုမုၢ်န့ၣ်နီၤ တထံၣ်ညါန့ၣ် ဆီလီၤဝဲဒၣ်အလီၢ်အကျဲဖဲန့ၣ်နီၤ ဖီအီၣ်ဝဲမ့ၤ ဖီအီၣ်ဝဲထံန့ၣ်နီၤ ဖီန့ၢ်ဝဲဒၣ်ဒီးဆွံဆါန့ၣ် ဖီမ့ၤမံအီၣ်မ့ၤဝံၤတထံၣ်ညါန့ၣ် ဘုၣ်လီၤဝဲဒၣ်နတဲဆွံဖါသူန့ၣ်နီၤ ဘုၣ်လီၤဝဲဝံၤတထံၣ်ညါန့ၣ်ဒီး မ့မ့ၢ်လၢအဆွံဖါသူန့ၣ်ဒီး မၤကဲၤလီၤန့ၢ်ဝဲဒီးမ့ၣ်အူ ကုၢ်လီၤန့ၢ်ဝဲဒီးမ့ၣ်အူကနၤနီၤ တထံၣ်ညါန့ၣ်ဒုး ဝဲမံဝဲန့ၣ်နီၤ မံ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 တုၤလၢ မုၢ်ဝါဝါဒီးဟူးထီၣ်လံ ဟူးထီၣ်တထံၣ်ညါန့ၣ်နီၤ ဟးဃုဒီး တၢ်ဖိတၢ်လံၤဒီးလံနီၤ ဟးဃုဟးဃု ပှၢ် ဃုဝဲတဘၣ်ဘၣ်နၤတၢ်အံၤဒုး အိၣ်တကၠိဖိဒီးဒုးနီၤ အဆွံတဒုန့ၣ်ဒီး တၢ်မၤထီၣ်တၢ်လံနီၤ ခၢ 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 တၢ်မၤထီၣ်န့ၣ်ဒုး တၢ်လဲၤမၤထီၣ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် တၢ်မၤထီၣ်ဖဲလ့ဖးဒိၣ်တဖျၢၣ်န့ၣ်အပူၤန့ၣ်ဒုးနီၤ ဝဲလဲၤလီၤကွၢ်တၢ်န့ၣ်နီၤ အဆွံန့ၣ်မၤဝဲလၢ ဒီးတကးန့ၣ် အ့ဒီးတဲဝဲဆွံဖါသူဧၢ နမၤတၢ်တခါဒုး တမ့ၢ်မတၢ်ဖိတၢ်လံၤမ့ၢ် နတၢ်ဒုးဘၣ်ဒီးလၢဒီးတကးဖးဒိၣ်တဒု တၢ်ဒုးအီၣ်ကွံာ်ပှၤလၢအသုနီၤ ပှၢ်နီၤ အိၣ်တကၠိဖိန့ၣ်ဒုး ဒ်သိးလၢဖုဒီးတကးန့ၣ်နီၤ ပှၢ်တထံၣ်ညါဒီးဝဲနၢ်ဟူလၢဆွံမၤတၢ်န့ၣ် ဝဲဟဲဒီးလံ ဒီးတၢ်လံၤဖိတဲဝဲ နအိၣ်နဟဲဖဲလဲၣ် တဲဝဲ ဒီးနဆွံတဒုအိၣ်ဒီးဟဲမၤမါလၢယၤ တဲဝဲ အ့ဖုဧၢ တဲဝဲ သးတသ့ၣ်ညါယဘၣ် တဲဝဲ သးဆွံတဒုဒုး တဲဝဲ ပှၢ်သးတယာ်တဘၣ်ယဘၣ် တဲဝဲ သးဆွံအံၤ တဲဝဲဖုဧၢ အမ့ၢ်ထံၣ်လၢတၢ်ဖိတၢ်လံၤန့ၣ် တမၤဝဲဒၣ်ဘၣ် တဲဝဲ သးဆွံ အမ့ၢ်ထံၣ်ဒ်သိးလၢတဲဝဲတၢ်ဖးဒိၣ်အဒီတကးန့ၣ်ဒုး ဘၣ်ဒီး အထီဒုၣ်ထီဒါလိာ်သးဒုး တဲဝဲ ခါန့ၣ်ဒီးဝဲမၤနၤဒုး နမ့ၢ်တဟဲထီၣ်တဲမုာ်နၢ်တၢ်ဒီးယၤကန့ၣ်ဘၣ်ဒုး ကၠိဖိန့ၣ် အဝဲတကဖိအ့ၣ်နၤလီၤ တဲဝဲ ပှၢ်နီၤ ဖဲန့ၣ်ဆၢကတီၢ်ဒီးဖုဒီးတကးတဲအီၤ မၤကန့ၣ်တဂ့ၤဒုး တဲဝဲလံၤဧၢ တဲဝဲ အအံၤဒုး တဲဝဲ မၢနဆွံန့ၣ်ဒုး တၢ်အ့ၣ်သးရ့ၣ် တဲဝဲအံၤ သးဆွံဒုး မ့ၢ်ဘၣ်ဃးလၢတၢ်ဖးဒိၣ်ဒီတကးန့ၣ်ဒုး ပှၢ်ဝဲဒုး ဝဲအ့ၣ်ဝဲကိးဒုလီၤ တဲဝဲ မ့မ့ၢ်တၢ်ဖိတၢ်လံၤန့ၣ် ကွၢ်ဝဲဒၣ်တၢ်ဆံးတလၢအ့ၣ်ဝဲတအါယၤဘၣ် တဲဝဲ အါ မၤကန့ၣ်တဂ့ၤ တဲဝဲ ခါကန့ၣ်ဒုး နဟဲညီလၢပှၢ်တဘ့ၣ်အပူၤဒုးနီၤ လၢခံလၢညါဒုး ပှၤဟဲတဘူၣ်ဘၣ် တဲဝဲ ပှၢ်တဘ့ၣ်အပူၤန့ၣ် ပှၤဟဲသ့ၣ်န့ၣ်ဒုးနီၤ ပှၤတက့ၤဘၣ်လၢၤဘၣ် တဲဝဲ ဒီးနဲဒၣ်တဂၤဒုး နဟဲဒီးနဟဲဃုအီၣ်ညီမနုၤဒုးလဲၣ် တဲဝဲ ဒီးဆိကမိၣ်သးဒီးသးဟးဃုဒီးတကးအံၤ တဲဝဲ သးကမၢသးဆွံအ့ၣ်သ့ဝံၤဒံး တဲဝဲ သးမ့ၢ်ထံၣ် ပှၢ် တဲဝဲ မၤကန့ၣ်တဂ့ၤ တဲဝဲ လံၤဖိဃဲ ခါကန့ၣ်ဒုး နလိၣ်ဘၣ်ညီမနုၤဒုးလဲၣ် တဲဝဲ ဒ်သိးလၢနလိၣ်ဘၣ်န့ၣ် တဲဝဲ ယကဟ့ၣ်လီၤနၤ တဲဝဲ ပှၢ်ဖဲန့ၣ်ဆၢကတီၢ်န့ၣ်ဒုး သ့ၣ်ညါဘၣ် တဲဝဲဖုဧၢ ကွၢ်လၢနတၢ်အိၣ်လီၤ တဲဝဲ နမ့ၢ်အိၣ်တခါဂ့ၤတခါဂ့ၤဒီး နမ့ၢ်ဟ့ၣ်လီၤယၤဒီးယမၤလီၤ တဲဝဲ ယဒၣ်ဒုး ယတဲပိၢ်တဲအါတၢ်ဘၣ် တဲဝဲ ခါကန့ၣ်ဒုး ယဆွံဖါသူဒုး ယခွဲးဟူးထီၣ်တဘူၣ်ဘၣ် ယမ့ၢ်ခွဲးဟူးထီၣ်ဒုး တဖိနၤနၢ်ဟီ တဲဝဲ ဒီးမ့မ့ၢ်ကဒုးဖုဒုး ယကဟ့ၣ်နၤလၢ တဲဝဲ လၢဂ့ၤန့ၣ်နီၢ်သၢဖျၢၣ် တဲဝဲ လၢဂ့ၤသၢဖျၢၣ်န့ၣ်ဒုး ဖုမ့ၢ်ဟ့ၣ်လီၤနၤဒုး ဘၣ်ဃးလၢနအီၣ်ဒုးဖျိတကၠိ တဲဝဲ ပှၢ်ဒီးတထံၣ်ညါဒုး အ့ဟ့ၣ်နၤ ဖိၣ်ဃဲန့ၣ် စုမုၢ်ကနၣ်ဝဲဒၣ်ဒုး တၢ်ဒုးလိၤညါနၤ တဲဝဲ လၢဂ့ၤသၢဖျၢၣ်အီၣ်ဖျိကၠိဒုးဝဲဒုး မၤနၢ်ဟီ တဲဝဲ တထံၣ်ညါန့ၣ် တဲဝဲ မ့မ့ၢ်ကန့ၣ် က့ၤဖီန့ၢ်ဒံး တဲဝဲ တၢ်က့ၤဖီန့ၢ်ဝဲန့ၣ် တၢ်က့ၤဖီန့ၢ်ဝဲ တထံၣ်ညါန့ၣ်ဒီး ဟ့ၣ်လီၤဝဲဒၣ်တဲဖိၣ်ဃဲန့ၣ် စုမုၢ်န့ၣ် ဟ့ၣ်လီၤဝဲဒၣ်ဖိၣ်ဃဲန့ၣ် စုမုၢ်ဝံၤတထံၣ်ညါန့ၣ်ဒီး မ့မ့ၢ်လၢဖိၣ်ဃဲန့ၣ် စုမုၢ်န့ၣ် တဲဝဲဖုဒီးကးဧၢ တဲဝဲ အဒုးတဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ် တဲဝဲ က့ၤအိၣ်ဒၣ်က့ၤလၢ တဲဝဲလၢလီၢ်လၢနကျဲဟီ မ့မ့ၢ်ယၤဒီးယဆွံဖါသူအီၤန့ၣ် ယက့ၤဒီးလၢယလီၢ်လၢယကျဲလီၤ. ပှၤတထံၣ်ညါန့ၣ် မ့မ့ၢ်လၢဖိၣ်ဃဲဒီးဆွံဖါသူအီၤန့ၣ် က့ၤဝဲဒၣ်လၢဒၢးလၢလီၢ်န့ၣ် ပှၢ်နီၤ မ့မ့ၢ်လၢနတဲဖုဒီးကးန့ၣ် တၢ်ဒုးပှၤဂ့ၤလၢတဲဝဲ လဲၤတဲမုာ်တၢ်တၢ်ဒီးမး, မ့ၢ်တဲမုာ်တၢ်ဘၣ်ဒီး ဘၣ်ဒီးကတဖိအ့ၣ်ယၤ, အဆွံဒီးမ့ၢ်တဲဝဲလၢတဖိအ့ၣ်ယၤဒီးဝဲဒီး အ့ၣ်တီတီယကိးယဘိဒီး ပှၤဝဲဒီးယမၤတပ့ၢ်ဘၣ်တဲဝဲ, ခီဒီးယဟ့ၣ်လီၤဝံၤယၤဒီး လီၤခုၣ်လီၤကဘၣ်လံတဲဝဲ တၢ်ကဲဝဲဒၣ်ဝဲ. ပှၤသ့ၣ်ညါန့ၣ်ဝဲက့ၤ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 နီၤ ပမ့ၢ်တဲလၢအဖုၣ်နီၤ က့ၤဝဲတုၤလၢတဲလၢအဖိလၢအမါအိၣ်န့ၣ်, က့ၤတုၤလၢအမါအိၣ်န့ၣ်သ့ၣ်ညါန့ၣ်နီၤ အမါစံးဒီးဖဲလဲၣ်နၤ ပှၤဖုပှၢ်ဧၢ, နလဲၤတၢ်ဒ်လီၤမၢ်ညီခံသီသၢသီဒီး တထံၣ်နပၢၢ်ထီၣ်ပြိနံၤလဲၣ်တဲဝဲ. အလၤပတဲနၤလံ ဒီးပလဲၤဃုအီၣ် ပလဲၤဆဲးအီၣ် ပလဲၤခးအီၣ်ဒီးတဲဝဲ, ဒီးခးကန့ၢ်ဒီး နခးန့ၢ်ထီၣ်မတၤလီၤတဲဝဲ, အါ ခးန့ၢ်တၢ်နီတမံၤဘၣ်တဲဝဲ. ပှၤတၢ်ယတဲလံတၢ်န့ၣ် ခးကန့ၢ်န့ၣ်, နလဲၤဃုအီၣ်တၢ်ဒီးတသ့တဃိတဲဝဲအံၤဒီး နကမၤဒီးယါလီၤတဲဝဲ နကအီၣ်နကအီယါလီၤအံၤ, နပှ့ၤတၢ်တကျးဒီး နပှ့ၤလၢကျိၣ်နပှ့ၤလၢစ့အံၤတဲဝဲ အီၣ်က့ၤအီၤနဆွံတဒုအ့ၣ်န့ၣ်ဒီးတဲဝဲ. ပှၤ ပှၤမုၢ်ပှၢ်ဧၢ ပှၤတတဲတၢ်ကၢ်န့ၣ်ဘၣ် ယတဲနၤနီၤ, လၢနတဲမုၢ်နၤခီန့ၣ် ဝဲတဲဝဲအမါန့ၣ်, တမ့ၢ်ဘၣ် တဲဝဲပှၤမုၢ်ပှၢ်ဧၢ, ခဲမုၢ်ဆ့ၣ်ဒုး ယကလဲၤညီလၢ တဲဝဲယမံၤပှၢ်အိၣ်ဒ်တဲဝဲ, ဒီးနကလဲၤမၤလဲၣ်နၤ ပှၤဖုပှၢ်တဲဝဲ. အလၤတဲဝဲ မ့ၢ်လဲၤဝဲန့ၣ်လဲၤမၤတၢ်အိၣ် တဲဝဲ ပလဲၤခံဂၤ လဲၤပျၢ်လီၤယခံ တဲဝဲ. ပှၤဖဲန့ၣ်ဆၢကတီၢ်န့ၣ် ဝဲတဲတဲဒၣ်ဝဲဒီး ဒီမိၢ်ဝၤခံဂၤန့ၣ်မံနီၤ မံမံမံလၢ နတဲမုၢ်ဝါထီၣ်တထံၣ်ညါန့ၣ်ဒီး ဖိၣ်ဃဲန့ၣ်စုမုၢ်ဒီးဟိးထီၣ်လံ, ဟိးထီၣ်ဝဲဒီး ပှၤတဲလီၤသးဒီးမါန့ၣ် ကဲ ပှၤမုၢ်ပှၢ်ဧၢ, ခါကန့ၣ်ဒုး ပကလဲၤညီလၢ တဲဝဲပၢ်အိၣ်ဧါ. တထံၣ်ညါန့ၣ်ဒုးနီၤ ဝဲဟိးထီၣ်ဒီးအဝဲလဲၤဝဲ ဝဲလဲၤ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 တုၤဝဲလၢအမံၤပှၢ်အိၣ်န့ၣ် ဘါလီၤဝဲဒၣ်အမံၤပှၢ်ဒီး ပှၤအံၤဒုးမၤတဘၣ်ဘၣ် တဲဝဲပၢ်ဧၢ, ခါကန့ၣ်ဒုး ယဟ့ၣ်က့ၤနၤဘၣ်ဃးလၢကျိၣ်ဖိစ့ဖိဒုးနီၤ, ယဟ့ၣ်နၤတအိၣ်ဘၣ်, ခါကန့ၣ်ဒုး ယကဟ့ၣ်က့ၤနၤလၢ တဲဝဲယလၢန့ၣ်တဖျၢၣ်တဲဝဲ. ဖဲလဲၣ်နၤတဲဝဲနလၢ ဝဲတထံၣ်ညါန့ၣ်နီၤ ဝဲထုးအီၤန့ၢ်ဝဲဒၣ်လၢ တဲ လၢဂ့ၤတဖျၢၣ်န့ၣ်နီၤ ပှ့ၤအမံၤပှၢ်န့ၣ်ကွၢ်လၢ အ့ ဒီးတဲဝဲသးဒီးသးကဲညီလၢကၠီၤလိၣ်လၢကၠီၤပၤဒီးတဲဝဲ သးလၢဂ့ၤကၢ်တအိၣ်နီတဖျၢၣ်ဒီး လၢသးမၤရၤဒ်အံၤ အတၢ်လဲၤန့ၢ်ဝဲဖဲလဲၣ်တၢ်အံၤဒုး ဝဲစးဝဲဒၣ်နတဲ စးဝဲဒၣ်မၤန့ၣ် ဒီးဖဲလဲၣ်နၤတဲဝဲလဲၤန့ၢ်ဖဲလဲၣ်တဲဝဲ တဲဝဲ မ့ၢ်လီၢ်ကီၢ်န့ၣ်အိၣ်ဒီဒူၣ် တၢ်မ့ၢ်တၢ်သးဟံးန့ၢ်ခံဖျၢၣ်သၢဖျၢၣ်ဒီး သးဆိကမိၣ်သး သးကဟးက့ၤဟ့ၣ်နၤတဖျၢၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဟ့ၣ်လီၤဝဲဒၣ်အမံၤပှၢ်ဖဲန့ၣ်တဖျၢၣ်, ဝဲဟ့ၣ်လီၤဝဲဒၣ်ဝံၤတထံၣ်ညါဒီး ပှၤမံၤပှၢ်ဒီးသူၣ်ခုသးခုနၤနီၤ. တထံၣ်ညါန့ၣ် တဲဝဲမၤတဘၣ်ဘၣ်ပၢ်ဧၢ ယကဘၣ်က့ၤဒီးလီၤနီၤ. ဝဲဟိးထီၣ်ဒီး ဝဲဟးက့ၤဘၣ်န့ၣ် ဟးက့ၤဝဲဒီမိၢ်ဝၤခံဂၤန့ၣ်, ဟးက့ၤဟးက့ၤတုၤဝဲလၢအဒၢးလၢအလီၢ်န့ၣ် လၢနတဲမုၢ်ဆ့ၣ်ထီၣ်ဒီးတနံၤန့ၣ် ဝဲတဲဝဲဒၣ်အမါန့ၣ် ပှၤမုၢ်ပှၢ်ဧၢ တဲဝဲခဲမုၢ်ဆ့ၣ်ဒုး ယကလဲၤဆါဝံၤယလၢတဖျၢၣ်အံၤ တဲဝဲ ခိးကနၣ်ဖဲအံၤအီၤ တဲဝဲ တုၤလၢယမ့ၢ်ဟးက့ၤတဘျီဒုး ဘၣ်ဒီး သးကလဲၤဆါသးလၢတဖျၢၣ်အံၤနီၤ မ့မ့ၢ်လၢအလုၢ်အပှ့ၤဟီန့ၣ် မ့ၢ်ကန့ၢ်စံးယါလဲၣ်ဒုး ပှၤတသ့ၣ်ညါဘၣ် တဲဝဲ. ဒီးကွၢ်လၢနၤလဲၣ် တဲဝဲပှၤဖုပှၢ်, ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်ဒီး အဝဲလဲၤဝဲန့ၣ်နီၤ. အဝဲလဲၤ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 ဝဲတုၤဒီးလၢနတဲကစီၤပၤအခူအဝ့ၢ်အိၣ်ဖဲန့ၣ်တဖျၢၣ်ယ့ၤနီၤ. တထံၣ်ညါန့ၣ်ဒီး အဝဲလဲၤဝါလီၤဝဲဒၣ်န့ၣ် ပျဲမိၢ်ကၠံဘၣ်ယၤန့ၣ် တၢ်စး ဒီးနကလဲၤဖဲလဲၣ်နၤ တဲဝဲ ဖိဒိၣ်, ယကလဲၤညီလၢတဲဝဲကစၢ်စီၤပၤအိၣ်ထံၣ်နၤ တဲဝဲ. တထံၣ်ညါန့ၣ်နီၤ အဝဲလဲၤထီၣ်ဝဲန့ၣ် ဘါလီၤဝဲဒၣ်တဲကစၢ်စီၤပၤန့ၣ်နီၤ. ဘါလီၤဝဲဒၣ်ကစၢ်စီၤပၤဝံၤတထံၣ်ညါန့ၣ် ကစၢ်စီၤပၤတဲအီၤဒီး ဘၣ်ဒီးယမနုၤဒ်လဲၣ်နၤ တဲဝဲဖိဒိၣ်န့ၣ်ဟဲလၢယအိၣ်, ပှၤတဒံးဘၣ်ဂၤဘၣ် တဲဝဲ ယကဟဲဆါနၤလၢလၢတဖျၢၣ် တဲဝဲဖါတံၢ်. ဖဲလဲၣ်နၤ တဲဝဲနလၢ, ပှၤတထံၣ်ညါန့ၣ် ဝဲထုးအီၤန့ၢ်ဝဲလၢနတဲလၢတဖျၢၣ်နီၤ. ထုးအီၤန့ၢ်ဝဲဒၣ်လၢလၢတဖျၢၣ်န့ၣ်ဒုး ဒ်သိးလၢနတဲ ကစီၤပၤန့ၣ် ကွၢ်လီၤဝဲဒၣ် ဝါနီၤ လၢတဖျၢၣ်ဒုး သးကတဲနၤလိၤလိၤလီၤ တဲဝဲဖိဒိၣ်, လၢတဖျၢၣ်ဒုး ပှ့ၤနတၢ်ဒုးတန့ၢ်ဘၣ် တဲဝဲ, ပှ့ၤနတၢ်ဒုးတန့ၢ်ဘၣ် တဲဝဲ, လၢတဖျၢၣ်ဒုး လီၤလီၤညါလၢနတဲ လၢပျဲၢ်တဝာ် လၢခူလၢဝ့ၢ်တဝာ်ညါ တဲဝဲ ပှ့ၤနတၢ်ဒုးတန့ၢ်ဘၣ် တဲဝဲ. အလၢ် တဲဝဲဒီး အမ့ၢ်န့ၢ်လၢပျဲၢ်တဝာ်ဒီးခူဝ့ၢ်တဝာ်ဒီး မၤယါန့ၢ်ယၤ တဲဝဲ. ပှၤဒီးဒ်သိးလၢနတဲကစီၤပၤဒီးကနၣ်ဝဲလိၤညါယါဒီး တဲဝဲ, အၢဒီးတဲဝဲ, တထံၣ်ညါန့ၣ်ဒုး ပှၤဖဲန့ၣ်ဆၢကတီၢ်န့ၣ် ကစီၤပၤန့ၣ်ဟ့ၣ်လီၤဝဲလၢ ပျဲၢ်ဖိဘီၣ်ဖိန့ၣ်တဝာ်နီၤ ဒီးခူဝ့ၢ်န့ၣ်တဝာ်နီၤ. တထံၣ်ညါန့ၣ် ဝဲဟ့ၣ်လီၤဝဲဒၣ်လၢနတဲကစီၤပၤန့ၣ် လၢတဖျၢၣ်န့ၣ် ပှၤတထံၣ်ညါန့ၣ်ဒုး ဟ့ၣ်လီၤဝဲဒၣ်ဒီးချံဖိမတၤဒုးဖိဒုးဒီဒူၣ်ယလီၤနီၤ. ပှၤတထံၣ်ညါန့ၣ် ဖိၣ်ဃဲန့ၢ်စုမုၢ်ဒီးဟးက့ၤလံနီၤ, ဟးက့ၤန့ၣ်ဒီး ပာ်ထီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိနီၤ, ပှဲၤပှဲၤညီတဲချံပူၤယလီၤ. ဟးက့ၤဒုးကဘီသီညါရူရူရီရီဝ့ၢ် တထံၣ်ညါန့ၣ် ဘူးလီၤညီလၢနတဲ အမံၤပှၢ်ခူဝ့ၢ်ဒုးဒီး အမံၤပှၢ်ဒုးကနၣ်ဝဲဒၣ်ဟ့ၣ်ဒီး တၢ်တခါဒုးဟဲသီၣ်ရၤလံ တဲဝဲ တၢ်ဒုးတမ့ၢ်သီၣ်တဂၤခံဂၤ, သီ သီၣ်ညီဒီဒူၣ်ဒီထၢဒီးတၢ်ဒုးဘ့ၣ်ဒီးပှၤဟဲဒုးယၤဟိအသုနီၤ တယာ်ဝဲဒၣ်ဒံး. အံၤ တဲဝဲပျဲၢ်ဖိဘီၣ်ဖိဧၢ, ခါကန့ၣ်ဒုးကတဲာ်ကတီၤဒီးပာ်ထီၣ်သး တဲဝဲ, ခါကန့ၣ်ဒုးမ့ၢ်ပှၤဟဲဒုးပှၤ ပှၤဟဲယၤပှၤသ့ၣ်ညါဘၣ်နီၤ, ဟးက့ၤဘူးဒီးဘူးဒီးပှၤတထံၣ်ညါန့ၣ်နီၤ, ခးပအိၣ်ဖဲဒီးကျိဝၣ်ဖးန့ၣ် အဒီဒီပှ့ၤနီၤ, မ့မ့ၢ်လၢအမံၤပှၢ်ဒီးပျံၤတၢ်, မ့ၢ်ဝဲအပျဲၢ်ဖိဘီၣ်ဖိန့ၣ် အိၣ်ခိးလီၤပာ်တၢ်ဖဲန့ၣ်ဒုးဝးဝး, တဲဝဲပျဲၢ်ဖိဘီၣ်ဖိဧၢ, တဲဝဲအအံၤဒုးခိးမ့ၢ်မူနီၤ တဲဝဲ, ခါကန့ၣ်ဒုးဟဲဘူးထီၣ်လံ, တဲဝဲခးကျိသီၣ်ဒုးဘူးထီၣ်မးဘူးထီၣ်လီၤ, ဟးက့ၤဟးက့ၤဒီးတုၤဝဲလၢတဲ အမံၤပှၢ် အနူခီၣ်ထံးဒံးနီၤ, တထံၣ်ညါန့ၣ်ဒီး ပှၢ်တဲဖိဃဲန့ၢ်ကၠူမုၢ်န့ၣ်နီၤ, စံၣ်လီၤဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤ, ပှၢ်နီၤ မ့မ့ၢ်လၢအပၢ်န့ၣ်နီၤ လဲၤအိၣ်ခိးတရီးဝဲဒၣ်အခိၣ်န့ၣ် ဒီးဖိခွါဧၢ တဲဝဲ, ဒီးဖိသဒါဧၢ တဲဝဲ နဟးက့ၤတၢ်ဒီး တဲဝဲ နဟးက့ၤတၢ်ထုးအီၣ်ဂီၤခးကျိ ခးကျိ ခးပိကျိ ခးပိဝါဝံၣ်လၢအီၤဒီးပၢ်ဒုး ဆိကမိၣ်သးလၢပှၤဟဲဒုးသးဒီးလၢအီၤဒီးကတဲာ်ကတီၤပာ်ထီၣ်သးကနၤဒီး အလၢပၢ်မ့ၢ်ဝဲလဲၣ် ပတဲနၤ, ခါကန့ၣ်ဒုးတုၤလၢမုၢ်တနံၤဒုးယၤဒုး နထံၣ်ဘၣ်လီၤ တဲဝဲ ယတၢ်ကၠိယတၢ်ကမီၤန့ၣ် ခါကန့ၣ်ဒုးဘၣ်ဃးလၢ ယပျဲၢ်ယဘီၣ်ဒုးအိၣ်ဒီဒူၣ်လံ တဲဝဲ ပၢ်တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ် တဲဝဲ, ခါကန့ၣ်ဒုးတဲဝဲ ဘၣ်ဃးလၢယပျဲၢ်ယဘီၣ်တဒူၣ်ဒီး ယကမၢအိၣ်ဆိဖဲအံၤ ယဲဒၣ်ဒီးယက့ၤညီလၢ တဲဝဲ ယမါအိၣ် ယက့ၤမ့ၢ်ဝံၤမးဒီး ယမ့ၢ်ဘၣ်ဟဲဒီးယကဟဲ တဲဝဲ. ဖဲန့ၣ်ဆၢကတီၢ်န့ၣ် ဝဲက့ၤဝဲလၢအမါအိၣ်န့ၣ်နီၤ, ဝဲက့ၤက့ၤက့ၤလၢအမါအိၣ်ဒီးက့ၤဝဲတုၤ ပှၤမုၣ်ပှၢ်ဧၢ တဲဝဲ ခါကန့ၣ်ဒုး တဲဝဲ ပကဘၣ်က့ၤအိၣ်က့ၤဒီးမိၢ်တပၢ်န့ၣ်လီၤ တဲဝဲ, ပအိၣ်ဖဲဒုး ပအိၣ်တသ့လၢၤဘၣ် တဲဝဲ, ပကဘၣ်ကိးအိၣ်က့ၤဒီးပဖံသးပှၢ်န့ၣ် ပဖံသးပှၢ်ဒုး ခါကန့ၣ်ဒုး သူၣ်က့သးပှၢ်ဖးဒိၣ်လံ. မ့မ့ၢ်လၢဖိဃဲအမါန့ၣ် မူၤထီၣ်ဝဲဒၣ်ဒီးနတဲဒီးဖံဒီးန့ၣ် ဟဲဟဲဒီးတုၤဝဲလၢနတဲအမံၤပှၢ်အိၣ်န့ၣ်နီၤ, ဖိဃဲန့ၣ် တဲဝဲမံၤပှၢ်ခါကန့ၣ်ဒုးမၤတဘၣ်ဘၣ် တဲဝဲပၢ်, နကဘၣ်ဟ့ၣ်ယၤဘၣ်ဃးလၢတၢ်လီၢ်တၢ်ကျဲန့ၣ်တဝၢ် တဲဝဲ, ယကတ့ဒီးယခူယဝ့လီၤ တဲဝဲနီၤ. ဒီးလိၣ်ဝဲလဲၣ်နၤဖိသဒါ မ့ၢ်တ့ဒီး ပၢ်တကဟ့ၣ်နၤဒၣ်ဝဲဒီး အပၢ်န့ၣ်ဟ့ၣ်လီၤဝဲလၢ တဲတၢ်လီၢ်တၢ်ကျဲန့ၣ်နီၤ, ဖိဃဲန့ၢ်ကၠူမုၢ်န့ၣ် ဒီးပျဲၢ်ဖိဒီးဘီၣ်ဖိန့ၣ်နီၤ, တ့ထီၣ်ဝဲဒၣ်နတဲ အခူအဝ့ၢ်ယဲနီၤ, တ့တ့တ့ ပှၢ်တ့ထီၣ်ဒုးထီၣ်ဘးညီနတဲ 3 နံၣ်ယဲနီၤ, 3 နံၣ်န့ၣ်ဒိၣ်နီၢ်မ့ၢ်ညီနတဲအမံၤပှၢ်အခူအဝ့ၢ်န့ၣ်နီၤ, အခူအဝ့ၢ်နူပျီၤန့ၣ်မၤတၢ်နွံဘိနီၤ, လၢဂ့ၤဒုးကိးဖျၢၣ်ဒဲးကပြုၢ်ကပြီၤပှၢ်ဝဲဒုးနတဲသ့နတဲဘၣ်လၢၤဘၣ်နီၤ. အိၣ်ယမံၤပှၢ်ကွၢ်ဃီဒၣ်ဒီးသးမၤတၢ်တ့ပသ့မး အခူအဝ့ၢ်ဖျၢၣ်ဒီးလီၤလီၤညါယတၢ်ခံဖျၢၣ်သၢဖျၢၣ်ညါလၢနီၤ, တထံၣ်ညါဒုးနီၤ တ့ဒၣ်ဒီးဝံၤလံနီၤ, တ့ဝဲဒၣ်ဝံၤတထံၣ်ညါဒုး တဲဝဲပၢ်ဧၢ ခဲမုၢ်ဆ့ၣ်ဒုးတဲဝဲ သးကထီၣ်တဲဝဲသးနူသီတဖျၢၣ်ပူၤလီၤ, အအံၤဒုးသးကမၤဘူၣ်မၤဘါဒုးနွံနံၤဒီးနွံနၤ, ဘၣ်ဃးလၢပှၤအိၣ်လၢအယံၤ ပှၤအိၣ်လၢအဘူးဒူဖိအတဝီဖိအဒုး အိၣ်ဖဲလဲၣ်အိၣ်ဖဲလဲၣ်ဒုးမၢဟဲကိးဂၤဒဲး တဲဝဲပှၢ်နီၤ. တထံၣ်ညါဒုး တဲဖိဃဲန့ၢ်ကၠူမုၢ်နီၤ ကထီၣ်နတဲအခူအဝ့ၢ်နူထီပြးတၢ်တဖျၢၣ်လီၤနီၤ. တထံၣ်ညါဒုး ကဲနီၤ ဝဲကိးဖိဒၣ်ဒူဖိတဝီဖိန့ၣ်နီၤ, ဒူဖိတဝီဖိပှၤအိၣ်ဖဲလဲၣ်အိၣ်ဖဲလဲၣ်နီၤ ကစီၤပၤအခူအဝ့ၢ် အိၣ်ဖဲလဲၣ်ဒုးသ့ၣ်ညါဘၣ်. အအံၤဒုးတဲဝဲ ခဲမုၢ်ဆ့ၣ်ဒုးတဲဝဲသးမၤန့ၢ်ကၠူမုၢ်ဒုး ကထီၣ်အနူထီပြးသးအခူအဝ့ၢ်လၢအသီတဖျၢၣ်အံၤလီၤ တဲဝဲ. အအံၤဒုးမၢလၢသုကဟဲန့ၣ်ကိးဒံနီၢ်ဂၤဒဲးတဲဝဲ သုကဘၣ်ဟဲခဲလၢာ်နီၤ. ပှၤတထံၣ်ညါဒုး မၢလီၤဝဲဒၣ်ဒီးဝံၤလံ, မၢလီၤဝဲဒၣ်ဝံၤတထံၣ်ညါန့ၣ်ဒီး ပှၤန့ၣ်တဲ ဖိဃဲန့ၢ်ကၠူမုၢ်န့ၣ်နီၤ ပှၤကညီအိၣ်ဖဲဒူပူၤတဝီပူၤဒီး တဲလိာ်သးခါကန့ၣ်ဒုး ဖိဃဲန့ၢ်ကၠူမုၢ်ဒုး အိၣ်ဒီးခူတဝ့ၢ်ဒုး တဲဝဲလီၤဘီလီၤမုၢ်လီၤ တဲဝဲ နလဲၤကွၢ်ကၠူပၠးဝဲတထံၣ် တဲဝဲ. လၢနတဲမုၢ်ဆ့ၣ်အီၤဒုး ပှၤနတဲပှၤမၤလီၤတၢ်အီၣ်တၢ်အီဒုးဝံၤစ့လ့လၢာ်လံ. တထံၣ်ညါန့ၣ်ဒုး ဒူဖိတဝီဖိအိၣ်ဖဲလဲၣ်အိၣ်ဖဲလဲၣ်ဒုးနီၤ ဟဲအီၣ်တကိး ဟဲအီၣ်တကိးဝဲဒၣ်ဒီး နတဲဖိဃဲန့ၢ်ကၠူမုၢ်န့ၣ်နီၤ. ဖိဃဲန့ၢ်ကၠူမုၢ်န့ၣ်ဒီး ထီၣ်အိၣ်က့ၤဝဲဒၣ်လၢအနူထီပြးသးတဖျၢၣ်န့ၣ်အပူၤန့ၣ်ဒုးနီၤ အိၣ်က့ၤဝဲဒၣ်ဒီးနတဲဒီးအမံၤပှၢ်ဖဲန့ၣ်နီၤ. အမံၤပှၢ်န့ၣ် အိၣ်ဝ့ၢ်လီၤဆီဝဲဒၣ်န့ၣ် အိၣ်ဝ့ၢ်လီၤဆီဒီး အိၣ်က့ၤဝဲဒၣ်နတဲတဂၤလၢအပျဲၢ်တဂၤလၢအဘီၣ်န့ၣ်နီၤ. မ့မ့ၢ်လၢနတဲဖိဃဲန့ၢ်ကၠူမုၢ်ဒုးန့ၣ် ခါကန့ၣ်ဒုး အမံၤပှၢ်န့ၣ်ဒုး ပာ်လၢနတဲစီၤပၤနတဲနီၣ်ဂံၢ်ခံဂၤတဂၤယ့ၣ်လီၤနီၤ. အိၣ်ဃူအိၣ်ဖိးက့ၤဝဲဒၣ်ဒီးအဖိဒီးအမါဒီးအဖံမုၣ်ကမဲန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်. အိၣ်ဘၣ်က့ၤဝဲဒၣ်လၢအမုာ်အခုၣ်ဒီး အမံၤပှၢ်ခံန့ၣ်ဒီးကတၢၢ်ဝဲဒၣ်ဖဲန့ၣ်နီၤ. တဲဖိဃဲန့ၢ်ကၠူမုၢ်, ဖိဃဲန့ၢ်ကၠူမုၢ်လၢခံကဲထီၣ်ဘၣ်က့ၤလၢတဲကစီၤပၤအဂ့ၢ်အကျိၤဒုးကတၢၢ်လံ. သးခုစံးဘျုးဘၣ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ သုကလဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ် မ့ၢ်ယတၢ်အဲၣ်ဘၣ်သုဒီးယတၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုး.